Hello, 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 ကညီဖိ ကညီဖိ ကဲ တနံၤညါဒ် ပဟဲက့ၤကဒါလၢအဝဲဒၣ် live လၢ video live လၢ YouTube ပူၤ, အဃိန့ၣ်ဒီး ဘၣ်တဲသကိးတၢ်ဒီးတၢ်ဂ့ၢ်အိၣ်တခါခံခါနီၤ, တၢ်ဂ့ၢ်လၢပကြၢးဒုးသ့ၣ်ညါ ကြၢးဒုးဖုသံနီၣ်ထီၣ်က့ၤ, တနံၤညါအံၤ ဖဲမဟါတနံၤဒ်အဝဲမ့ၢ်ဝဲဒၣ် လၢကီၢ်ပူၤန့ၣ်ဒီးမ့ၢ်ဝဲဒၣ်လါအဝဲဒၣ် August 12 သီ လၢပကိးဒၣ်လၢမၤထူရၤမုၢ်နံၤန့ၣ်လီၤ. ဒီးယဟးလူၤကနၣ်တၢ်ကစီၣ်ဒ်တဟးထီၣ်လီၤတံၢ်လီၤဆဲးဒံးဘၣ် ဘၣ်ဃးလၢမၤထူရၤတၢ်မၤအီၤ, ဒီးယလူၤကနၣ်ဝဲဒၣ်ခိၣ်နၢ်တဂၤတဂၤစံးတၢ်ကတိၤတၢ်ဒ်တဝးခဲလၢာ်ဒံးဘၣ်. အဃိဒီးတချုးလၢပကနၣ်ခိၣ်နၢ်တၢ်ကတိၤတဝးဒံးဘၣ်ခါန့ၣ်ဟီဒီး လၢပှၤကတိၤတၢ်ကျါန့ၣ် ပအဲၣ်ဒိးကတိၤတၢ်က့ၤ ကဲဒ် ယကွၢ်ဘၣ်တၢ်ဂီၤမူအိၣ် လၢပှၤပာ်လီၤဝဲလၢ video clip လၢပှၤမၤဝဲဒၣ်လၢမီၢ်ဖိက့ၣ် တၢ်လီၢ် ယကနၣ်ဝဲဒၣ်ခိၣ်နၢ်တဂၤခံဂၤကတိၤတၢ်, ဒီးသရၣ်မုၣ်တဂၤခံဂၤကတိၤတၢ်, ဒီးတၢ်လီၢ်အဂၤတနီၤ, ဒီးပထံၣ်ဘၣ်လၢတၢ်ကရၢကရိ ဒီးယကတဲဒီးဖဲမၤထူရၤဖဲဒီးလၢကီၢ်သူလ့ၤပူၤန့ၣ် ပှၤလၢအမၤတ့ၢ်ဝဲဒၣ်မၤထူရၤ, ပှၤလၢအမၤတ့ၢ်ဝဲဒၣ်မုၢ်နံၤဒိၣ်မုၢ်နံၤထီသ့ၣ်တဖၣ်န့ၣ် မ့ၢ်ပှၤမတၤသ့ၣ်တဖၣ်လဲၣ်, မ့ၢ်တၢ်ကရၢကရိမတၤသ့ၣ်တဖၣ်လဲၣ်န့ၣ်ဒီး ပအဲၣ်ဒိးတဲသကိး လၢဟးထီၣ်ကတီၢ်လီၤနၣ်ရံၣ်ဝဲလီၤ. အဃိဒီးဟဲနုာ်လီၤ ဟဲနုာ်လီၤ ပမ့ၢ်ကဲလီၤဝဲဒၣ်ပှၤ ဟဲနုာ်လီၤ ဟဲနုာ်လီၤတစဲးဖိသု, ပကတဲသကိးတၢ်ဝဲ တၢ်ဒုးသ့ၣ်နီၣ်ထီၣ်လိာ်က့ၤသး ပှၤဟဲကွၢ်ဂၤ 10 အဃိန့ၣ်ဒီး ပကစး ဝဲလၢခံပှၤဟဲက့ၤကွၢ်န့ၣ်လီၤ. ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ်, ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤဒ်လၢပအိၣ်တကပၤဒ်ကမ့ၢ်ဝဲဒၣ်လါ August 12 သီ, ဝဲဒၣ်တနံၤညါအံၤ, အဃိန့ၣ်ဒီး ပအဲၣ်ဒိးတဲသကိးဘၣ်ဃးဝဲဒၣ်တၢ်ဂ့ၢ်လၢ ပခိၣ်ပနၢ်ကတိၤတ့ၢ်ဝဲတနီၤ, ဒီးပထံၣ်ဘၣ်လၢ KNU ခိၣ်နၢ်ကတိၤဝဲတနီၤ, ဒီးလၢ KTLA စ့ၢ်ကီး မၤစ့ၢ်ကီးဝဲဒၣ်ကီၢ်သူလ့ၤမုၢ်နံၤန့ၣ် တမ့ၢ်ဘၣ်ဝဲဒၣ် တၢ်မၤထူရၤမုၢ်နံၤန့ၣ်လီၤ, ပှၤဒူပှၤဃိၤမုၢ်နံၤန့ၣ်လီၤ. အဃိဒီးတၢ်ဂ့ၢ်လၢယအဲၣ်ဒိးတဲဟီန့ၣ်န့ၣ် တမ့ၢ်လၢယအဲၣ်ဒိးတဲတၢ်မၤလၤကပီၤဒၣ်မၤထူရၤမုၢ်နံၤတမ့ၢ်ဘၣ်. မၤထူရၤဘၣ်မနုၤလၢ မၤထူရၤအိၣ်ထီၣ်လဲၣ်, ဘၣ်မနုၤလၢတၢ်ပဘၣ်ကိးလၢမၤထူရၤလဲၣ်. ပကိးလၢမၤထူရၤဝဲန့ၣ် ပကိးသ့အဆၢကတီၢ်ဖဲလဲၣ်ဒီး ဝံၤအဆၢကတီၢ်ဖဲလဲၣ်. အဃိန့ၣ်ဒီး ပအဲၣ်ဒိးဒုးသ့ၣ်နီၣ်ထီၣ်က့ၤဝဲဒၣ် ပပှၤကလုာ်သူၣ်ဘီၣ်သးစၢ် ခိၣ်နၢ်မိၢ်ပၢ်သရၣ်သမါ လၢထံလီၢ်ကီၢ်ပူၤမ့ၢ်ဂ့ၤ, ထံပူၤကီၢ်ပူၤဖဲမ့ၢ်ဂ့ၤ, ဖဲန့ၣ်န့ၣ်ဂ့ၤ, ပအဲၣ်ဒိးဒုးသ့ၣ်နီၣ်လိာ်သကိးပသး လၢတၢ်ဂ့ၢ်ဝဲအံၤ တၢ်ဂ့ၢ်လၢအရ့ဒိၣ်တခါလၢမၤထူရၤလၢ ပှၤကညီဖိတပာ်သူၣ်ပာ်သးဝဲဘၣ်န့ၣ်ဒီး ယအဲၣ်ဒိးတဲတၢ်ဂ့ၢ်တခါန့ၣ် ဒီးပှၤတတဲအါစ့ၢ်ကီးဝဲဒၣ်ဘၣ်, ယတထံၣ်နီတဂၤဒံးဘၣ် လၢခိၣ်နၢ်လၢအကတိၤတၢ်တဝီညါအံၤဒုး, နာ်က့ယလူၤကနၣ်ဝဲဒၣ် ခိၣ်နၢ်ကျါတဘျုးဂၤနာ်က့န့ၣ်ဒီး ယတန့ၢ်ဘၣ်ခဲလၢာ်ဒံးဘၣ်. လၢတန့ၢ်ဘၣ်ခဲလၢာ်အဃိန့ၣ်ဒီး နီၢ်ကစၢ်ဒၣ်ယဲယအဲၣ်ဒိးပာ်ဖျါထီၣ်စ့ၢ်ကီး မၤထူရၤခီပညီလၢယဂီၢ် ဒီးလၢပှၤကလုာ်အဂီၢ်န့ၣ်ဒ်လဲၣ်န့ၣ်ဒီး ယအဲၣ်ဒိးဟ့ၣ်ခီဟ့ၣ်နီၤစ့ၢ်ကီးန့ၣ်လီၤ. အဃိဒီးတချုးဒ်လၢပလဲၤဒ်လၢ တၢ်တဲသကိး, တၢ်ဟ့ၣ်ခီဟ့ၣ်နီၤသကိးဘၣ်ဃးဝဲဒၣ် မၤထူရၤတၢ်သ့ၣ်ညါနၢ်ပၢၢ်ဝဲအံၤန့ၣ်န့ၣ် သးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤခိၣ်နၢ်မိၢ်ပၢ် ဖံဖုသရၣ်သမါခဲလၢာ်ခဲဆ့ ဆူကီၢ်သူလ့ၤ Direction Reconciliation Center ဒီးအသီတဘျီအံၤန့ၣ်လီၤ. တၢ်ဂ့ၢ်တၢတခါန့ၣ်ဒီး ဒ်သိးပသ့ၣ်ညါတ့ၢ်န့ၣ်လီၤ. ပှၤအါဂၤတဲတ့ၢ်ဝဲဒၣ်လံ, ပှၤအါဂၤသ့ၣ်ညါဝဲဒၣ်လံ, လၢဖိၣ်ဃဲကီၢ်ချၢဒီး ဘၣ်မၤဆူၣ်ထီၣ်ဝဲဒၣ် ဘၣ်ဃး ဖိၣ်ဃဲကီၢ်ချၢပဒိၣ်အတၢ်ဖံးတၢ်မၤန့ၣ်လီၤ. ဘၣ်မနုၤလဲၣ်ခဲကနံၣ်အံၤဒီး ပှၤအါဂၤဘၣ်ကူၣ်ဘၣ်ဂာ်ဝဲ လၢကီၢ်ခိၣ် Donald Trump, လၢကီၢ် USA အကီၢ်ခိၣ် Donald Trump န့ၣ် မနုၤလီၤအမၤသကိးဘၣ်တၢ်ဒီး မ့ၢ်အီၤလဲၤဘၣ်ဖုန့ၣ်န့ၣ် ပဝဲပှၤကညီဖိတၢ်အိၣ်သးကမၤသးဒ်လဲၣ်. တၢ်သံကွၢ်န့ၣ်အိၣ်ထီၣ်ဝဲဒၣ် ဒီးတၢ်သံကွၢ်သ့ၣ်တဖၣ်န့ၣ်ဒီး လၢပှၤအါဂၤအဂီၢ်တနီၤနီၤကဲထီၣ်တၢ်သူၣ်ကိၢ်သးဂီၤသ့, ဘၣ်မနုၤပှၤအါဂၤတနီၤနီၤဆိကမိၣ်လၢ ကီၢ်ခိၣ် Donald Trump မ့ၢ်ပှၤလၢအအၢအသီတဂၤဧါ, ဘၣ်မနုၤလၢဘၣ်လဲၤမၤသကိးတၢ်ဒီး မ့ၢ်အီၤလဲၤလဲၣ်. မၤဝဲဒ်တမၤဝဲဒံးဘၣ်နာ်က့ အိၣ်ဝဲဒၣ်လၢ negotiate တၢ်အံၤလီၤ အဆၢကတီၢ်န့ၣ်လီၤ. တၢ်ကတိၤသကိး တၢ်ဆိကမိၣ် လၢကဘၣ်မၤတၢ်ဆၢကတီၢ်န့ၣ်လီၤ. ဒီးဘၣ်မနုၤလၢကီၢ်ခိၣ် Donald Trump မၤသကိးတၢ်ဒီးမ့ၢ်အီၤလဲၤသ့န့ၣ်လီၤ. မ့ၢ်အီၤလဲၤန့ၣ် လၢဟီၣ်ခိၣ်ဒီဘ့ၣ်အမဲာ်ညါန့ၣ် အကဲနာ်က့သုးလၢဟံးဆူၣ်တၢ်စိတၢ်ကမီၤန့ၣ် ဟီၣ်ခိၣ်ချၢဒီးသုးလၢဟံးဆူၣ်တၢ်စိတၢ်ကမီၤန့ၣ် အိၣ်ဒီဒူၣ်လီၤ. အိၣ်ဒၣ်အၢဒီးတအၢဒီးဂ့ၤဒီးတဂ့ၤလီၤ. အဂ့ၤဒိၣ်ဂ့ၤဆံးန့ၣ်လီၤ. အတကမၣ်ဘၣ် တၢ်လၢနဟံးဆူၣ်တၢ်စိတၢ်ကမီၤန့ၣ် တကမၣ်ဘၣ် ပဘၣ်သ့ၣ်ညါဒ်န့ၣ်. ဝံၤဘျီန့ၣ်ဒီး ဘၣ်မနုၤလၢကီၢ်ခိၣ် Donald Trump မၤသကိးဒီးမ့ၢ်အီၤလဲၤသ့န့ၣ် မ့ၢ်အီၤလဲၤဟီၣ်ခိၣ်ဒီဖျၢၣ်အမဲာ်ညါန့ၣ် မ့ၢ်ဝဲဒၣ် သုးပဒိၣ် ကဲဝဲဒၣ်ပဒိၣ်တဖုအထံကီၢ် ကဲဒၣ်ထံကီၢ်သုး ကဲဒၣ်ကီၢ်ပယီၤထံကီၢ်သုး ဒီးအိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤ လၢကီၢ်ခိၣ် Donald Trump ကမၤသကိးတၢ်ဒီးသ့ တမၤသကိးတၢ်ဒီးသ့ ဒိးသန့ၤအသးလၢထံကီၢ်ဂုၤအဂၤသ့ၣ်တဖၣ် တၢ်ဃုထၢဒီး အတၢ်ဘၣ်ဘျုးဝဲဒၣ်လၢတၢ်မၤသကိးသ့ၣ်တဖၣ်အဖီခိၣ်န့ၣ်လီၤ. ဟီၣ်ခိၣ်ချၢအံၤ ပှၤနီၢ်ကစၢ်တဂၤတၢ်အၢတၢ်သီန့ၣ်ဒီး ပှၤတဟဲစိာ်န့ၢ်လၢတၢ်မၤပူၤဘၣ်. ပှၤတနီၤနီၤဒီးဟဲစိာ်န့ၢ်တၢ်ဂ့ၢ်တၢ်ကျိၤတၢ်မၤပူၤကိးဝဲ. နာ်က့ဒီးပအဲၣ်ဒိးတဲဒီးကီၢ်ခိၣ် Donald Trump ဘၣ်ဂၤဒီး လၢပှၤကညီဖိအကျါတနီၤနီၤ အဲၣ်ဒိးပာ်ဒ့ၣ်ပာ်ကမၣ်ဝဲ Donald Trump လၢမၤသကိးတၢ်ဝဲ အဲၣ်ဒိးခီဖျိ Donald Trump ဒီးမ့ၢ်ပှၤဝဲပှၤသီ အဲၣ်ဒိးမၤသကိးတၢ်ဒီးကီၢ်ပယီၤသုးမုၢ်ဒိၣ် လၢမ့ၢ်ကိးမ့ၢ်အီၤလဲၣ် နီၢ်ကီၢ်တၢ်ဂ့ၢ်ဝဲန့ၣ် ပကွၢ်သ့ၣ်ညါဝဲဒၣ် မ့ၢ်အီၤလဲၣ်မ့ၢ်ပှၤအၢပှၤသီလၢပဝဲပှၤကညီဖိအဂီၢ် ဒီးလၢအဝဲဒၣ်ကစၢ်ကလုာ်ကဒဲကဒဲအဂီၢ်န့ၣ် အ့ၣ်လိာ်တိၢ်နါလိာ်သး နာ်က့ဒီးလၢဟီၣ်ခိၣ်ဒီဖျၢၣ်အဖီခိၣ်န့ၣ်ဒီး မ့ၢ်အီၤလဲၣ်တမ့ၢ်ပှၤအၢပှၤသီခဲလၢာ်လၢပှၤဟီၣ်ခိၣ်ဒီဖျၢၣ်အဂီၢ်ဘၣ်. မ့ၢ်အီၤလဲၣ် ထံဂုၤကီၢ်ဂၤသ့ၣ်တဖၣ်နၢ်ပၢၢ်ဝဲဒၣ် ကီၢ်ပယီၤတၢ်အိၣ်သး ပှၤအိၣ်အဖုအါကလုာ်အ့ၣ်လိာ်တိၢ်နါလိာ်သးဒ်လဲၣ်န့ၣ်ဒီး ထံဂုၤကီၢ်ဂၤန့ၣ် အဖးဝဲဘၣ်သ့ၣ်ညါဘၣ်လီၤ. အဃိန့ၣ်ဒီး ဘၣ်ဃးမ့မ့ၢ်လၢထံကီၢ်တၢ်ဖံးတၢ် တမ့ၢ်လၢပှၤလဲၤမၤသကိးတၢ်ဒီးမ့ၢ်အီၤလဲၣ်ဘၣ် နဘၣ်သ့ၣ်ညါ ကီၢ်ခိၣ် Donald Trump မ့ၢ်ကလဲၤမၤသကိးတၢ်ဒီး ကီၢ်ပယီၤန့ၣ်ဒီး တမ့ၢ်အမၤသကိးမ့ၢ်အီၤလဲၣ် မၤသကိးတၢ်ဒီးတၢ်ပၢတၢ်ပြးက့ၢ်ဂီၤပဒိၣ် လၢမုၢ်ကျိၤဝဲၤကွာ် ဘၣ်ဃးထံကီၢ်တၢ်ပၢတၢ်ပြးစုဒုၣ်တီၤဖီလာ် တမ့ၢ်လဲၤ direct ဆူမ့ၢ်အီၤလဲၣ်ဘၣ်. အဃိဒီးပဝဲပှၤကညီဖိန့ၣ်ဒီး တဘျီတခီၣ်အက့ၢ်ပလူဝဲဒၣ်လၢ personal attack တၢ်ထီဒါပှၤတဂၤန့ၣ်လၢအနီၢ်ကစၢ်တကျိာ်မဲာ်န့ၣ်ဒီး အါန့ၢ်ဒံး လၢပလူၤတဲဝဲဒၣ်ဘၣ်ဃးတၢ်ဂ့ၢ်အတကွီၢ်သ့ၣ်တဖၣ်. အဃိဒီး ကီၢ်ခိၣ် Donald Trump မ့ၢ်ပှၤတဂၤလၢအိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤလၢ ကမၤသကိးတၢ်ဒီးမ့ၢ်အီၤလဲၣ်သ့ တမၤဘၣ်သ့န့ၣ်လီၤ. န့ၣ်ပဘၣ်သ့ၣ်ညါ ခီဖျိမ့ၢ်အီၤလဲၣ်န့ၣ် ကဲဝဲဒၣ်ထံကီၢ်ပဒိၣ်အသုး ထံကီၢ် ကီၢ်ပယီၤ ပကကိးကီၢ်ပယီၤလီၤတံၢ်လီၤဆဲး ကီၢ်ပယီၤထံကီၢ်ပဒိၣ်အသုး ကဲဝဲဒၣ် အိၣ်ဒီးအစိဒိၣ်ကမီၤလၢလၢပှဲၤပှဲၤ လၢထံကီၢ်တဘ့ၣ်တဘ့ၣ် အဲၣ်ဒိးမၤသကိးတၢ်သ့န့ၣ်လီၤန့ၣ် ပအဲၣ်ဒိးတဲသကိးဒီးပပှၤကညီဖိန့ၣ်လီၤ. ပပှၤကညီဖိပလဲၤထံၣ်အၢလၢမ့ၢ်အီၤလဲၣ်ဒီး ပတသူၣ်ထီၣ်ပဒိၣ်ပပှၢ်ယဲၢ်ဘၣ်. ပှၤတနီၤခီဒီးတၢ်သံကွၢ်န့ၣ်အိၣ်ထီၣ်ဝဲဒၣ် ဒီးနအိၣ်လၢကီၢ်ချၢဒီးနရဲၣ်ကျဲၤဒီးနမၤဒ်လဲၣ်. ခဲကဲဒီး ပတဲထံၣ်လၢမ့ၢ်အီၤလဲၣ် အဲၣ်ဒိးမၤသကိးတၢ်ဒီးသု မ့ၢ်ပတဲထံၣ်လၢအဝဲဒၣ် Donald Trump အဲၣ်ဒိးမၤသကိးတၢ်ဒီးသု ပတဲထံၣ်တၢ်ကစီၣ်ဟးဒီး ဒီးမ့ၢ်အီၤလဲၣ်အၢအၢသီသီဒီး ဘၣ်မနုၤ Donald Trump အဲၣ်ဒိးလဲၤမၤသကိးတၢ်ဒီး Donald Trump န့ၣ်မ့ၢ်အကဲပှၤဂ့ၤဧါပှၤအၢဧါ အဲၣ်ဒိးသ့ၣ်ညါဝဲဒ်န့ၣ်. တၢ်လၢပအဲၣ်ဒိးတဲဟီန့ၣ်ဒီး ကီၢ်အမဲရကၤန့ၣ်ဒီးမ့ၢ်ဝဲဒၣ်ပဒိၣ် ဝဲပအိၣ်လၢဖဲဒီးပတမ့ၢ် ပမ့ၢ်လီၤဖိၣ်ဃဲကီၢ်ချၢအပဒိၣ်လီၤ. ဒီးပှၤတတူၢ်လိာ်ပှၤဘၣ်, တၢ်တပာ်ပနီၣ်ပှၤဘၣ်, ဝံၤဒီးအိၣ်ဒၣ်ပကစၢ်ပာ်ပနီၣ်လီၤပသးန့ၣ်ဒီး မ့ၢ်တၢ်ကီတၢ်ခဲလၢပကဘၣ်ဂဲၤလိာ်န့ၣ်လီၤ. မ့ၢ်အီၤလဲၣ်နဘၣ်တၢ်ပာ်ပနီၣ်လၢထံကဲထံကီၢ်သုးပဒိၣ်လီၤ. နမ့ၢ်လၢ နလဲၤဆီၣ်လီၤ Google မတၤ န search န research ဝဲန့ၣ်ဒီး မ့ၢ်အီၤလဲၣ်န့ၣ် အဘၣ်ထွဲဘၣ်ဃးဒီးကီၢ်ပယီၤခိၣ်နၢ် ဘၣ်ဃးဒီးကီၢ်ပယီၤပဒိၣ် ပှၤပၢပြးဘၣ်ဃးဒီးကီၢ်ပယီၤသုးမုၢ်သံၣ်ဘိန့ၣ် လၢလၢပှဲၤပှဲၤလီၤ. အဃိန့ၣ်ဒီး အဝဲအံၤ နာ်က့ဒ်သိးလၢမ့ၢ်အီၤလဲၣ် ဒီး Donald Trump အတၢ် Donald Trump သုတမၤသကိးတၢ်ဒီး မ့ၢ်အီၤလဲၣ်တဂ့ၤအဂီၢ်န့ၣ် ကျဲအိၣ် ကျဲအိၣ်ထဲတဘိလီၤ ကျဲတအိၣ်ခံဘိဘၣ်. ပပှၤကညီဖိန့ၣ်ဒီး ပကဘၣ်ဒုးထီၣ်ပဒိၣ်, ပမ့ၢ်ဒုးအိၣ်ထီၣ်ပဒိၣ်မ့ၢ်တမုာ်ဘၣ်န့ၣ် ပဒိၣ်လၢအအိၣ်တ့ၢ်လံလၢအဝဲဒၣ်ဘၣ်တၢ်ဒုးလၢ the government ကီၢ်သူလ့ၤန့ၣ် ထံဖိကီၢ်ဖိသ့ၣ်တဖၣ်ကဘၣ်ဆီၣ်ထွဲဝဲဒၣ် ဒီးအၢၣ်လီၤတူၢ်လိာ်ဝဲဒၣ် လၢလၢပှဲၤပှဲၤ, မ့ၢ်အၢၣ်လီၤတူၢ်လိာ်ဝဲဒၣ် the government ကီၢ်သူလ့ၤဝဲအံၤ ဒီးကီၢ်သူလ့ၤ the government ကီၢ်သူလ့ၤ ကီၢ်သူလ့ၤပဒိၣ်ဝဲန့ၣ်ဒီး ဟံးထီၣ်ဝဲဒၣ်မူဒါသ့လၢကမၤသကိးဒီး Donald Trump လၢလၢပှဲၤပှဲၤန့ၣ်လီၤ. အဝဲန့ၣ်ပဘၣ်သ့ၣ်ညါအီၤ ခီဖျိလၢ government to government ပဒိၣ်မၤသကိးဒီးပဒိၣ်, ပဒိၣ်တဟးမၤသကိးဒီး gangster ပှၤပူထီၣ်လီတၢ်ဖိဘၣ်, ပဒိၣ်လၢအမိၢ်နီၢ်န့ၣ် တမၤတၢ်ဒ်န့ၣ်နီတဖုဘၣ်, ပဘၣ်သ့ၣ်ညါဒ်န့ၣ်. အဃိန့ၣ်န့ၣ် ဒ်သိးပပှၤကညီဖိဝဲအံၤ ပကန့ၢ်မၤသကိးတၢ်ဒီး Donald Trump လီၤတံၢ်လီၤဆဲးအဂီၢ်န့ၣ် သုကဘၣ်ထံဖိကီၢ်ဖိသ့ၣ်တဖၣ် ကဘၣ်ဒုးအိၣ်ထီၣ်ကီၢ်သူလ့ၤပဒိၣ်လီၤတံၢ်လီၤဆဲး, ဆီၣ်ထွဲကီၢ်သူလ့ၤပဒိၣ်လီၤတံၢ်လီၤဆဲး, အဝဲန့ၣ်မး ပပှၤကညီဖိသ့ၣ်တဖၣ် ပကန့ၢ်တဲဘၣ်တၢ်ဒီး Donald Trump လၢတၢ်ဖံးတၢ်မၤသကိးန့ၣ်သ့, ဘၣ်မနုၤလဲၣ် ပကဲထီၣ်လံထံကီၢ်ပဒိၣ်, တုၤလၢပပာ်ဖျါထီၣ်ပဒိၣ်ပပှၢ် လၢပမ့ၢ်ကိးလီၤသးပဒိၣ်ဘျီန့ၣ်ဒီး ဒ်လဲၣ်ဂ့ၤ Donald Trump မ့ၢ်အဲၣ်ဒိးမၤသကိးဒီးပှၤမၤသ့, မ့ၢ်တအဲၣ်ဒိးမၤသကိးဒီးပှၤန့ၣ်သ့, ဘၣ်မနုၤလဲၣ် အိၣ်ဒီးအဝဲသ့ၣ်လၢအတၢ်ကတိၤသကိးတၢ်ဒီးပဝဲ ထံကီၢ်ပဒိၣ်ပပှၢ် ကီၢ်သူလ့ၤထံကီၢ်ပဒိၣ်ပပှၢ်အဖီခိၣ် တၢ်န့ၢ်ဘျုးန့ၢ်ဖှိၣ်လၢ ပဟ့ၣ်ခီဟ့ၣ်နီၤလိာ်သးကန့ၢ်ဒ်လဲၣ်န့ၣ်ဒီး လၢအဂီၢ်တၢ်ဘျုးတၢ်ဖှိၣ်မ့ၢ်အိၣ် ဒီးအဝဲဒၣ်ကမၤဝဲဒၣ် ကတဲသကိးတၢ်ဒီးမၤသကိးတၢ်သ့, မ့ၢ်တအိၣ်ဒီးအဝဲတကနၣ်ဃုာ်ကမၤလၢအကစၢ်ဘ့သ့ ဒ်န့ၣ်လီၤ. အဃိန့ၣ်န့ၣ် ပတဘၣ်ဆိကမိၣ် ပှၤတဂၤန့ၣ် အၢလဲၤမၤသကိးန့ၣ် ပကီၢ်သူလ့ၤ ပပဒိၣ်မ့ၢ်အိၣ်ထီၣ်ဒၣ်လဲာ် ပမ့ၢ်ဘၣ်မၤသကိးဒီး မ့ၢ်အီၤလဲၣ် ပမၤသကိးသ့လီၤ. ဘၣ်မနုၤ ဟဲဝဲဒၣ်လၢ ထံကီၢ် government to government မ့တမ့ၢ်လၢ နၤဒီးယၤ ပမၤသကိးတၢ် လဲၤမၤသကိးဒီးမ့ၢ်အီၤလဲၣ်အနီၢ်ကစၢ်တမ့ၢ်ဘၣ်. မၤသကိးဒီးမ့ၢ်အီၤလဲၣ်တၢ်ပၢတၢ်ပြးန့ၣ် ကသ့ဒ်လဲၣ် လၢတၢ်ဘၣ်ထွဲဘၣ်ဃးဒီးထံကီၢ်ပဒိၣ်ပပှၢ် ယအဲၣ်ဒိးလၢပပှၤကညီသူၣ်ဘီၣ်သးစၢ် သူၣ်ပှၢ်သးပှၢ်သ့ၣ်တဖၣ်န့ၣ် ကဆိကမိၣ်တၢ် မၤထီၣ်တၢ်ဆိကမိၣ် မၤထီၣ်တၢ်နၢ်ပၢၢ်နၢ်ပှၢ် တၢ်လၢတၢ်မုာ်တၢ်ခုၣ် တၢ်နၢ်ပၢၢ်နၢ်ပှၢ်န့ၣ် ကၠိဖဲလဲၣ်တဖျၢၣ် ပှၤတသိၣ်လိနၤဘၣ်. တၢ်ပှၤသိၣ်လိတၢ်န့ၣ် ပှၤသိၣ်လိတၢ်ဂၤလၢလၢနကဘၣ်မၤတၢ်မနုၤလဲၣ်, တၢ်လၢနတသ့ၣ်ညါဘၣ်န့ၣ်ဒီး တၢ်လၢအအိၣ်ပာ်လံနတသ့ၣ်ညါန့ၣ် ပှၤဒုးသ့ၣ်ညါနၤန့ၣ်လီၤ. တၢ်လၢအတအိၣ်ပာ်ဘၣ်တဖၣ်န့ၣ် ပှၤတဒုး ပှၤတတဲနၤဘၣ်, အသိၣ်နၤဘၣ်. အဃိန့ၣ်ဒီး ပဝဲနၤယၤပှၤကညီဖိသ့ၣ်တဖၣ် မ့ၢ်အီၤလဲၣ်မၤသကိးတၢ်ဒီး Donald Trump သ့န့ၣ် ခီဖျိလၢမ့ၢ်အီၤလဲၣ်န့ၣ် မ့ၢ်ဒၣ်ပဒိၣ်ပပှၢ်, တမ့ၢ်လၢမ့ၢ်အီၤလဲၣ်န့ၣ် Donald Trump ကဲပှၤအၢဘၣ်. မ့ၢ်အဲၣ်ဒိးမၤသကိး Donald Trump န့ၣ်ဒီး သုကဘၣ်တူၢ်လိာ်ဝဲဒၣ် the government ကီၢ်သူလ့ၤ, သုကဘၣ်ဒိဒီးဒၣ်ပဒိၣ်ပပှၢ်လီၤတံၢ်လီၤဆဲး, ဆီၣ်ထွဲဝဲဒၣ်ပဒိၣ်ပပှၢ်လီၤတံၢ်လီၤဆဲး, အဝဲန့ၣ်ဒီး ကီၢ်သူလ့ၤနာ်က့န့ၣ်ဒီး မၤသကိးတၢ်ဒီး ကီၢ်အမဲရကၤသ့လီၤန့ၣ် ပမ့ၢ်တဲလၢထံကီၢ်တၢ်ကတိၤန့ၣ် လဲၤဝဲဒၣ်ဒ်န့ၣ်. အဃိန့ၣ်န့ၣ် အဝဲန့ၣ်တၢ်တခါလၢဘၣ်ဃးဝဲဒၣ်ဒီး ပှၤအါဂၤသံကွၢ်ထီၣ်ဝဲ ပှၤအါဂၤဆိကမိၣ်ဝဲလၢ ဘၣ်မနုၤ Donald Trump မ့ၢ်ပှၤဒ်လဲၣ်ဒ်လဲၣ် အဝဲန့ၣ် အဃိဒီးပအဲၣ်ဒိးတဲပၠးန့ၣ် ပအိၣ်လၢကီၢ်အမဲရကၤအပူၤ ဒီး ပဘၣ်ထွဲဘၣ်ဃးဒီးကီၢ်အမဲရကၤ ကီၢ်ခိၣ်ဖဲလဲၣ်တဂၤလၢကဲထီၣ်န့ၣ် ဘၣ်ထွဲဘၣ်ဃးဒီးပှၤ တၢတပတီၢ်, ခံတီၢ်တပတီၢ်န့ၣ် လၢ party အဖီခိၣ်န့ၣ်ဒီး နမၤစၢ်လီၤဝံၤ နတၢ်ဘၣ်ထွဲဘၣ်ဃးဒီးသ့ ခီဖျိလၢနမ့ၢ်ကဲ Republican နကဲဝဲ, ပှၤလၢမ့ၢ်ကဲဒၣ် Republican န့ၣ်ဒီးကဲဝဲဒၣ် အကီၢ်ခိၣ်ဝဲဒီးကမ့ၢ်ပှၤလၢအဘၣ်သူၣ်ဘၣ်သးလၢလၢပှဲၤပှဲၤ, အဒိန့ၣ် ပှၤလၢမ့ၢ်တကဲဝဲဒၣ် Republican မ့ၢ်ကဲ Democratic Party အီၤန့ၣ်ဒီး ဘၣ်သ့ၣ်သ့ၣ်လၢအသးအိၣ်န့ၣ်ဒီး အဝဲတမ့ၢ်ယကီၢ်ခိၣ်ဘၣ်န့ၣ် အတဲဝဲသ့နာ်က့နီၤ ဒ်လဲၣ်ဒ်လဲၣ်နီၤ ကီၢ်ခိၣ် Donald Trump မ့ၢ်ဒၣ်ကီၢ်အမဲရကၤကီၢ်ခိၣ်လီၤန့ၣ်ဒီး လၢကတီၢ်ထီၣ်နၣ်ရံၣ်ဝဲန့ၣ် အဝဲကဲကီၢ်ခိၣ်လီၤန့ၣ်နီၤ အဝဲန့ၣ် ပှၤသမၢအီၤတသ့နီတဂၤဘၣ်. နာ်က့လၢနကစၢ်သးပူၤနသမၢအီၤသ့, နာ်က့လၢဟီၣ်ခိၣ်မဲာ်ညါဒီး ပှၤဂၤကိးဂၤဒဲးအမဲာ်ချံတၢ်ကွၢ်န့ၣ် နသမၢအီၤတန့ၢ်ဘၣ်. နတစဲးဘၣ်ဒီးနသမၢအီၤသ့န့ၣ်လီၤ. အဃိန့ၣ်ဒီး မ့ၢ်အီၤလဲၣ်စ့ၢ်ကီးဒ်န့ၣ်လီၤ. ဘၣ်သ့ၣ်သ့ၣ် ပဝဲပှၤကညီဖိန့ၣ် ပဟး မ့ၢ်အီၤလဲၣ်မ့ၢ်အီၤလဲၣ်ဒီဒူၣ်လီၤ, မ့ၢ်အီၤလဲၣ်မ့ၢ်အံၤလိန့ၣ်ဒီး ပဟးတဲဒီဒူၣ်လီၤ. နာ်က့မ့ၢ်အီၤလဲၣ်အဂ့ၤအအၢဒီး ပတနၢ်ပၢၢ်ခဲလၢာ်ခဲဆ့ဘၣ်. အဃိန့ၣ်ဒီး ပတဲယၤန့ၣ် ပတဲယၤန့ၣ်လီၤ. ပှၤကိးမ့ၢ်အီၤလဲၣ်မ့ၢ်အံၤလိဒီး ပပိာ်ပှၤခံလီၤ. အဃိန့ၣ်ဒီး အဲၣ်ဒိးတၢ်တမံၤတမံၤန့ၣ်ဒီး ပကသူၣ်ထီၣ်လၢပနီၢ်ကစၢ်ဒၣ်ဝဲ လၢပကဆိကမိၣ်န့ၣ် တၢ်လၢပနီၢ်ကစၢ်ဒီးမၤတၢ်လၢပနီၢ်ကစၢ်ဒၣ်ဝဲ. အဝဲန့ၣ်ဘၣ်ဃးဝဲဒၣ်ဒီး ပှၤဟဲသံကွၢ်ဒီးယၤ သုလဲၤလၢဟံၣ်ဝါဒီး Donald Trump တကိးထံၣ်သု သုတတဲအီၤဒီးသု မ့ၢ်အီၤလဲၣ် အိၣ်လၢကီၢ်ပယီၤဒီး Donald Trump မး ကွဲးလံာ်ကွဲးလဲၢ် တဲကဲဒိးတဲသကိးတၢ်သူၣ်ထီၣ်တၢ်ဖံးသကိးမၤသကိး အဝဲန့ၣ်ဒီး ခီဖျိလၢ ပပှၤကညီဖိန့ၣ်ဒီး ပတတူၢ်လိာ်ဝဲဒၣ်ကီၢ်သူလ့ၤပဒိၣ် ကီၢ်သူလ့ၤတၢ်ဂီၤဘၣ်. ပမ့ၢ်တဲတၢ်ကတိၤမုၢ်ဆ့ၣ်မုၢ်ဂီၤညီညီဖိန့ၣ် ပှၤတမၤဘၣ် ပှၤမၤဒီးပတတူၢ်လိာ်က့ၤဘၣ်. ဒီးပအိၣ်ခိးလၢကစၢ်ခရံာ်န့ၣ် ကဟဲက့ၤန့ၣ် မ့ၢ်တဲန့ၣ် မ့ၢ်တဲဒ်န့ၣ်ဟီဒီး သုနၢ်ပၢၢ်သ့လီၤ. ခိးပှၤတကျါန့ၣ်လၢကမၤတၢ်န့ၣ် ပှၤမၤတၢ်ရူၤရူၤလီၤဟီဒီး တထံၣ်ဘၣ် တကွၢ်ဘၣ် တကနၣ်ဃုာ်ဘၣ် တကနၣ်ဃုာ်အမဲာ်ညါဒီး ပအၢပသီန့ၣ် အိၣ်ဒံးဒီးတနီၤဒံး ပှၤကညီန့ၣ်အိၣ်ဒ်န့ၣ်. အဃိဒီး မ့ၢ်တၢ်ကီတၢ်ခဲန့ၣ်လီၤ. အဃိန့ၣ်ဒီး ပမၤအီၤ ပမၤလၢအကၢအဆူၣ်ဒီး ပမၤတသ့မၤတဘၣ်ဘၣ်. ပပှၤကညီဝံမီၢ်ဒီးကတိၤတၢ် ပဘၣ်မၤလၢတၢ်အဲၣ်တၢ်ကွံန့ၣ်လီၤ. အဃိန့ၣ်ဒီး အဆၢကတီၢ်ကဟဲဒၣ်ဝဲ အဃိဒၣ်သုမ့ၢ်အဲၣ်ဒိးလၢ ထံဖိကီၢ်ဖိကီၢ်သူလ့ၤဒီတဘ့ၣ်ညါကမျၢၢ် သုမ့ၢ်အဲၣ်ဒိးလၢ ကီၢ်သူလ့ၤအပဒိၣ် အမၤတၢ်သ့ မၤသကိးတၢ်ထံကီၢ်ဘၣ်သ့န့ၣ်ဒီး သုကဘၣ်ဆီၣ်ထွဲ ဒီးအၢၣ်လီၤတူၢ်လိာ်လၢ ကီၢ်သူလ့ၤန့ၣ်ဒီးပဒိၣ် ဒီးကီၢ်သူလ့ၤပဒိၣ်န့ၣ် ကဘၣ် declare ဝဲဒၣ် ကဘၣ်ဘိးဘၣ်ရၤလီၤဝဲဒၣ်ထံကီၢ်တၢ်သဘျ့ လၢထံဖိကီၢ်ဖိကမျၢၢ်တူၢ်လိာ်အီၤဝဲအံၤ အဝဲန့ၣ်န့ၣ် အဝဲန့ၣ်န့ၣ် ပလဲၤမတုၤဖဲန့ၣ်ဒီး ပအဲၣ်ဒိးမၤသကိးဒီး ထံကီၢ်ဖဲလဲၣ်ပမၤသ့လီၤန့ၣ်န့ၣ် အဝဲန့ၣ်မ့ၢ်တၢ်လၢပအဲၣ်ဒိးတဲသကိးန့ၣ်လီၤ. မ့မ့ၢ်လၢ KNU အိၣ်မူမုၢ်မဆါတနံၤညါဒီး အဝဲဒၣ် နမ့ၢ်အဲၣ်ဒိးမၤသကိးတၢ်ဒီး Donald Trump နကဘၣ်လဲၤဆူလၢ နေပြည်တော် မ့ၢ်ဝံၤမး အဝဲန့ၣ်မး နေပြည်တော် မ့ၢ်ဟ့ၣ်တၢ်ပျဲမး နမၤသ့, နေပြည်တော် မ့ၢ်နဟ့ၣ်တၢ်ပျဲမး Donald Trump န့ၣ် ဟဲဝဲသ့ ဆူကီၢ်သူလ့ၤပူၤ အဝဲန့ၣ်ပဘၣ်သ့ၣ်ညါအီၤလီၤတံၢ်လီၤဆဲး. အဃိန့ၣ်န့ၣ် အဝဲအံၤ တၢ်လၢပအဲၣ်ဒိးတဲဘၣ်တၢ်ဂ့ၢ်တခါ ထံရူၢ်ကီၢ်သဲးအတၢ်ဖံးတၢ်မၤတကွီၢ်ပူၤန့ၣ် ပဝဲပှၤကညီဖိသ့ၣ်တဖၣ်န့ၣ် တဘျီတခီၣ်ပထံၣ်အီၤဒ်သိး မုၢ်ဆ့ၣ်မုၢ်ဂီၤဒီးသ့ နာ်က့ဒီး တၢ်မိၢ်လံၤမုၢ်ပှၢ်နီၢ်နီၢ်န့ၣ် ဘၣ်မနုၤလၢ ပမၤသကိးဒီး Donald Trump တသ့ဘၣ်လဲၣ်န့ၣ်ဒီး ပတမ့ၢ်ပဒိၣ်ဘၣ်, ပတမ့ၢ်ထံကီၢ်ပဒိၣ်ဘၣ်, ပတမ့ၢ်ကီၢ်သူလ့ၤပဒိၣ်ဘၣ် မဲာ်ညါ ပမ့ၢ်ဘၣ်ဒီးပှၤတဖုလၢပူထီၣ်လီထီၣ်တၢ်လၢကီၢ်ပယီၤပူၤလီၤန့ၣ်ဝံၤလီၤ. ဝဲန့ၣ် ခဲအံၤန့ၣ် ပပှၤကညီန့ၣ် ပမၤ ပကဟဲက့ၤဆဲးက့ၤလၢပမၤလၤကပီၤတၢ်မၤထူရၤမုၢ်နံၤ တၢ်ဂ့ၢ်တၢ်ကျိၤ ဒ်သိးလၢပကနၢ်ပၢၢ်ဆၢတၢ်ဂ့ၢ်ဝဲန့ၣ် အဃိန့ၣ်ဒီး ပကဟဲက့ၤကဒါက့ၤ လၢတၢ်မၤလၤကပီၤတၢ်မၤထူရၤမုၢ်နံၤလၢဒ်သိးယတဲန့ၣ်လီၤ. ယလူၤဃုကွၢ်ဝဲဒၣ်မၤထူရၤတၢ်မၤအီၤ, ယထံၣ်လၢစဲဘိလၢပှၤက့ၤပာ်လၢအပုၢ်ပုၢ်ဖိ, ဒီးပှၤမၤလၢမၤဖိက့ၤမ့ၢ်ဂ့ၤ မၤနဲၣ်ပျီမ့ၢ်ဂ့ၤ, မ့ၢ်တၢ်လၢ မ့ၢ်တၢ်လၢကဲဝဲဒၣ်တၢ်သူၣ်ပိၢ်သးဝး တၢ်သူၣ်ခုသးခုတခါန့ၣ်လီၤ. ကဲ တၢ်သံကွၢ်ဟီန့ၣ်ဒီး ဘၣ်မနုၤလၢ ကီၢ်ခိၣ်စီၤဘးအူကၠံဒီးဘၣ်တၢ်ကိးအီၤလၢမၤထူရၤလဲၣ်. ဒီးမတၤပာ်ပနီၣ်ဒီးမတၤကိးအီၤအဝဲသ့ၣ်လၢမၤထူရၤလဲၣ်. ဒီးပှၤလၢအကိးတၢ်သ့ၣ်တဖၣ်န့ၣ်ဒီး အပာ်ဝဲဒၣ်ကီၢ်ခိၣ်ဘးအူကၠံသံမၤထူရၤန့ၣ်ဒီး အခီပညီဒ်လဲၣ် မ့ၢ်တဲန့ၣ်န့ၣ် အဃိဒီးပထံၣ်ဘၣ်လၢပကညီဖိစ့ၢ်ကီး ပဟဲလၢထံချၢကီၢ်ချၢ ဘၣ်ဃးလၢမၤထူရၤနီၤ ပပှၤကလုာ်အတၢ်ဟ့ၣ်လီၤသး လၢအမိၢ်လံၤမိၢ်ပှၢ်လၢအမ့ၢ်ဒၣ်ကီၢ်ခိၣ်စီၤဘးအူကၠံန့ၣ်ဒီး ပှၤမၤထွဲဒီးလၢဟီၣ်ခိၣ်ဒီဖျၢၣ်န့ၣ်လီၤ. ပှၤမၤထွဲလၢဟီၣ်ခိၣ်ဒီဖျၢၣ် ယၤန့ၣ်ဒီး ယဟးဘၣ် ယကွၢ်ဘၣ် ပှၤကညီဖိလၢအသူၣ်ဆူၣ်သးဆူၣ်ဒီးသူၣ်ပိၢ်သးဝး ဒီးပထံၣ်ဘၣ်လၢပှၤမၤဝဲန့ၣ်ဒီး လံာ်လဲၢ်လၢလံာ်ဟုၣ်ယုၢ်သ့ၣ်တဖၣ်အိၣ်, နာ်က့ဒီးပကထံၣ်လၢပှၤကကတိၤလီၤတၢ်တဲာ်တဲာ်ဖျုဖျုမၤထူရၤအပူၤန့ၣ်ဒီး ပတထံၣ်ဘၣ်အါက့ၤဆိဘၣ် ပမ့ၢ်တဲန့ၣ်, ပတထံၣ်ဘၣ်အါက့ၤဆိဘၣ် အမဲာ်ညါန့ၣ်ဒီး တဘျီဘျီတၢ်ကတိၤန့ၣ်ဒီး မၤထူရၤအခီပညီန့ၣ်ဒီး အတၢ်တလိၤလိာ်သးဒီး အမၤဝဲဘၣ်န့ၣ် ပထံၣ်ဘၣ်အိၣ်ဝဲဒၣ် တၢ်လီၢ်အါတီၤစ့ၢ်ကီးန့ၣ်လီၤ. အတခဲလၢာ်ဘၣ်. ခီဖျိတနီၤနီၤလၢတၢ်လီၤပလိာ်ဒီးမၤထူရၤ, တနီၤနီၤတလီၤပလိာ်ဒီးမၤထူရၤအခီပညီဘၣ်န့ၣ် အိၣ်ဝဲဒၣ်အါမးန့ၣ်လီၤ. အဝဲဒၣ် ပထံၣ်ဘၣ်ဝဲဒၣ် မၤထူရၤလၢကီၢ်ခိၣ်စီၤဘးအူကၠံ ပာ်လီၤဝဲဒၣ်လၢ လါ August 12 သီ လၢအလုၢ်ထီၣ်ကွံာ်အသးသမူဝဲန့ၣ်ဒီး ပတဲတ့ၢ်လံတဘျုးဘျီလံ. အခီပညီန့ၣ်ဒီး မ့ၢ်ဒၣ်ကီၢ်သူလ့ၤထံသဘျ့ကီၢ်သဘျ့န့ၣ်လီၤ. ဒီးတၢ်ကတိၤလၢပသူမၤထူရၤတဖျၢၣ်န့ၣ်န့ၣ် ပှၤတဂၤသံန့ၣ်န့ၣ် မ့တမ့ၢ်လၢ ပှၤဒူပှၤဃိၤ, ပကိးလၢပှၤဒူပှၤဃိၤဝဲန့ၣ်န့ၣ် မ့တမ့ၢ်လၢထံသဘျ့ကီၢ်သဘျ့န့ၣ် ပကိးလၢပှၤဒူပှၤဃိၤတသ့ဘၣ်. ပကိးလၢပှၤဒူပှၤဃိၤတသ့ဘၣ်. ကီၢ်ခိၣ်စီၤဘးအူကၠံ မ့ၢ်တသံဝဲဒၣ်ထံကီၢ်တၢ်သဘျ့အဂီၢ်န့ၣ်န့ၣ် ပကိးလၢပှၤဒူပှၤဃိၤတသ့ဘၣ် တဲတထံၣ်န့ၣ် ညီညီဖိလီၤ. အဃိန့ၣ် ဘၣ်မနုၤလၢပဘၣ်မၤလၢမၤထူရၤန့ၣ်လဲၣ်. ပမ့ၢ်ဘၣ်ကွၢ်က့ၤမုၢ်မဆါတနံၤညါအံၤန့ၣ်န့ၣ် ပမ့ၢ်ဘၣ်ကွၢ်က့ၤလၢတၢ်မၤဝဲဒၣ်မၤထူရၤမုၢ်မဆါတနံၤ ထုးထီၣ်ဝဲအခီပညီန့ၣ်ဒီး မ့ၢ်ဒၣ်ပှၤလၢအသံလၢ ထံကီၢ်ဒီးပှၤကလုာ်အဂီၢ်န့ၣ်လီၤ. အခီပညီန့ၣ်အိၣ်တုၤဖဲန့ၣ်, ဒီးအခီပညီဒိၣ်န့ၢ်ထီန့ၢ်ဒံးဝဲန့ၣ်န့ၣ် မ့ၢ်တၢ်မနုၤလဲၣ်. ကဘၣ်မ့ၢ်ဝဲဒၣ်ကီၢ်သူလ့ၤန့ၣ် တၢ်ကဘၣ်ပာ်ဂၢၢ်ပာ်ကျၢၤဒ်ထံကီၢ်လီၤန့ၣ်ဒီး အဝဲန့ၣ်န့ၣ် စီၤဘးအူကၠံ ပှၤမၤထူရၤဖိသ့ၣ်တဖၣ်သံဝဲဒၣ်, ဒီးပပှၤကလုာ်သ့ၣ်တဖၣ်ကိးက့ၤဒီးအထံကီၢ်, ကိးက့ၤဒီးအခိၣ်အဂီၤ, ကိးက့ၤဒီးအတၢ်စိတၢ်ကမီၤ, ကိးဝဲဒၣ်ဒီးအ passport, ကိးဝဲဒၣ်ဒီးအကဘီယူၤဖျီ, အကဘၣ်အိၣ်ဝဲဒၣ်ဒီးထံကီၢ်တၢ်ပၢတၢ်ပြးက့ၢ်ဂီၤလီၤတံၢ်လီၤဆဲးလၢ ထံဂုၤကီၢ်ဂၤပာ်ပနီၣ်အီၤသ့, ယူးယီၣ်ပာ်ကဲအီၤသ့ အဝဲန့ၣ်န့ၣ် မၤထူရၤခီပညီနီၢ်နီၢ်လၢစီၤဘးအူကၠံ သံဝဲဒၣ်န့ၣ်န့ၣ်, ပမ့ၢ်တဲလၢသံလၢထံကီၢ်ဒီးပှၤကလုာ်အဂီၢ် ယိယိဖိဒီး ယဲယဟဲကီခဲခဲ okay ယၤနာ်က့ ယအဲၣ်ဒိးသံထံကီၢ်ပှၤကလုာ်အဂီၢ်, မၤသံကွံာ်ယၤအံၤ လၢထံကီၢ်ဒီးပှၤကလုာ်အဂီၢ် တၢ်တိာ်တၢ်မံမီၢ်တအိၣ်နီတမံၤဘၣ်န့ၣ်ဒီး ပကိးလၢမၤထူရၤတသ့ဘၣ်. စီၤဘးအူကၠံမ့ၢ်တသံလၢထံကီၢ်ဒီးတၢ်ပှၤကလုာ်အဂီၢ် ကီၢ်သူလ့ၤတၢ်သဘျ့အဂီၢ်န့ၣ်ဒီး စီၤဘးအူကၠံလၢတက့ၢ်ပကိးလၢမၤထူရၤတသ့ဘၣ်. ဘၣ်မနုၤလၢပကိးလၢမၤထူရၤခီဖျိလၢ အဝဲဒၣ်မ့ၢ်ပှၤတဂၤလၢသးအိၣ်ထံၣ်ဝဲဒၣ် ကီၢ်သူလ့ၤန့ၣ်ဒီးကဘၣ်အိၣ်ဖျါဒံးထံကီၢ်တဘ့ၣ်. နမ့ၢ်ဘၣ်ကွၢ်က့ၤလၢမုၢ်မဆါတနံၤညါ KNU အတၢ်ဂဲၤလိာ်န့ၣ် KNU န့ၣ် အတကြၢးမၤလၤကပီၤဒၣ်မၤထူရၤလၢၤဘၣ်. ပမ့ၢ်တဲလၢအထံရူၢ်ကီၢ်သဲးတၢ်ဂဲၤလိာ်န့ၣ် ဒီးတၢ်ကတိၤလၢနမ့ၢ်ကတိၤဒၣ် federal ဖျၢၣ်န့ၣ်ဒီး တၢ်မံဃုာ်အီၣ်ဃုာ်ဒီးကီၢ်ပယီၤန့ၣ်ဒီး လ့ၤတက့ၢ်တမၤလၤကပီၤဝဲဒၣ် စီၤဘးအူကၠံအတၢ် အမၤအမုၢ်နံၤ အသံအမုၢ်နံၤ အမၤထူရၤမုၢ်နံၤဝဲန့ၣ်တသ့ဘၣ်. နကိးလၢပှၤဒူပှၤဃိၤတသ့ဘၣ်. ဘးအူကၠံသံဝဲဒၣ်ဘၣ်ဃးဒီးထဲထံကီၢ်န့ၣ်လီၤ. တဘၣ်ဃးတၢ်ဘူၣ်တၢ်ဘါဒီးကလုာ်ဘၣ်. ပမ့ၢ်တဲန့ၣ်န့ၣ် လၢဟီၣ်ခိၣ်ချၢတၢ်ဘူၣ်တၢ်ဘါအိၣ်အါမး ပှၤကလုာ်အိၣ်အါမးန့ၣ်လီၤ. ဒီးထံကီၢ်အိၣ်ဝဲဒၣ်အါဘ့ၣ်န့ၣ်လီၤ. နာ်က့ပဘၣ်သ့ၣ်ညါလၢဘးအူကၠံန့ၣ် အသံဝဲဒၣ်ကီၢ်သူလ့ၤ ထံသဘျ့ကီၢ်သဘျ့အဂီၢ်န့ၣ်လီၤ. အဃိဒီးပကိးလၢမၤထူရၤ, ဒီးမၤထူရၤခီပညီန့ၣ်ဒီး မ့ၢ်ဒၣ်တၢ်ဝဲန့ၣ်လီၤ. အဃိဒီးပခိၣ်ပနၢ်လၢ KNU လၢမုၢ်မဆါတနံၤညါမၤဝဲသ့ၣ်တဖၣ်န့ၣ်န့ၣ် ပတဲအဒိလီၤ မ့ၢ်မၤတၢ် federal န့ၣ်ဒီး ပဝဲကညီဖိလၢပအိၣ်လၢထံချၢကီၢ်ချၢပမၤ ပမ့ၢ်ဆီၣ်ထွဲဝဲဒၣ် federal အတၢ်ဖံးတၢ်မၤဒီး ပမၤမၤထူရၤဝဲန့ၣ်ဒီး ပှၤပျုၢ်ဒီးတၢ်မၤလီၤ. ဒီးပှၤပျုၢ်ဒီးတၢ်မၤတကးဘၣ်အမဲာ်ညါန့ၣ်န့ၣ် ဘးအူကၠံလၢအသံဝဲန့ၣ် ဘးအူကၠံန့ၣ် မ့ၢ်အဝဲသ့ၣ်မ့ၢ်ထုးထီၣ်ဒၣ် ဘးအူကၠံလၢ အတသံဝဲဒၣ်ထံကီၢ်ဒီးကီၢ်သူလ့ၤတၢ်သဘျ့ဘၣ်န့ၣ်ဒီး ဘးအူကၠံအတၢ်သံဝဲမ့ၢ်တထုးအခီပညီဒံးဘၣ်န့ၣ် ဘးအူကၠံန့ၣ်မ့ၢ်ပှၤလၢအသံနါစိၤလီၤ. ပှၤပူထီၣ်လီထီၣ်တၢ်ဖိတဂၤသံလီၤ. ဒီးပှၤမၤတပျုာ်တပျီၤ ပှၤမၤနါစံၣ်နါစိၤတၢ်လီၤ ဘးအူကၠံန့ၣ်. ပှၤမ့ၢ်လဲၤထုးထီၣ်ဝဲဒၣ်အခီပညီလၢတၢ်လဲၤဝဲဒၣ်ဆူကီၢ်ပယီၤ federal ခဲအံၤန့ၣ်, ဒီးပပအိၣ်လၢထံချၢကီၢ်ချၢမ့ၢ်ဂ့ၤ တၢ်လီၢ်တတီၤဂ့ၤတတီၤဂ့ၤ ပမၤလၤကပီၤမၤထူရၤမ့ၢ်န့ၣ် ပမၤလၤကပီၤပှၤအၢပှၤသီ လၢအသံတ့ၢ်တဂၤအံၤလီၤ. ပှၤပူထီၣ်လီထီၣ်တၢ်တဂၤအံၤလီၤ. နာ်သက့န့ၣ် ခီဖျိဘးအူကၠံန့ၣ် တသံဝဲဒၣ်လၢကီၢ်ပယီၤ federal အဃိဘၣ်န့ၣ် အသံဝဲလၢကီၢ်ပယီၤ, အတသံဝဲလၢကီၢ်ပယီၤ အတၢ်မုာ်တၢ်ခုၣ်အတၢ်မနုၤမနုၤအဂီၢ်ဘၣ်, အသံဝဲလၢကီၢ်သူလ့ၤထံကီၢ်တၢ်သဘျ့, ပှၤကလုာ် ကအိၣ်ဖျါဒီး ကီၢ်သူလ့ၤတၢ်ကပာ်ပာ်ကျၢၤအီၤ တၢ်ကပာ်ဂၢၢ်ပာ်ကျၢၤလၢ ဟီၣ်ခိၣ်တဘ့ၣ်အံၤအမဲာ်ညါ, အဝဲန့ၣ်ကၠီၤဘၣ်အူယသံအဃိန့ၣ်ဒီး တၢ်ပာ်ပနီၣ်အီၤဒ်မၤထူရၤဒီးတၢ်မၤလၤကပီၤတုၤမုၢ်မဆါတနံၤညါန့ၣ်လီၤ. ဒီးပမၤလၤကပီၤမၤထူရၤ ပမ့ၢ်ပာ်ခီပညီလၢဘၣ်အူယသံလၢထံကီၢ်သူလ့ၤထံသဘျ့ကီၢ်သဘျ့မး, အဝဲန့ၣ်ပမၤလၤကပီၤဝဲဒၣ်မၤထူရၤမ့ၢ်ဝဲဒၣ် ကၢကိးလိာ်သး, ဒီးဘၣ်ဝဲဒၣ်, ဒီးကြၢးဝဲဒၣ်, ဒီးကၢကလံၤကၢကပှ့ၤန့ၣ်လီၤ. နမၤလၤကပီၤမၤထူရၤ, နမ့ၢ်လဲၤထုးလီၤခီပညီ federal န့ၣ်, ဘၣ်အူယံန့ၣ်မ့ၢ်ပှၤမၤအၢ အဝဲန့ၣ်ကဲထီၣ်က့ၤ ဘၣ်အူယံန့ၣ် ပှၤမၤအၢမၤသီတၢ်ဖိ, ပှၤမၤတပျုာ်တပျီၤတၢ်ဖိ, ပဝဲလၢအမၤတၢ်ဖဲ ပဝဲလၢအမၤလၤကပီၤ ပမၤလၤကပီၤပှၤပှၤသီန့ၣ်လီၤ. ဒီးပမၤလၤကပီၤနါစိၤဒီး ပတိၢ်ကိးကံတဘၣ်ဘၣ်. အဃိန့ၣ်ဒီး ယဒုးသ့ၣ်နီၣ်ထီၣ်က့ၤ မၤထူရၤမုၢ်နံၤပှၤလၢအသံသ့ၣ်တဖၣ်န့ၣ်ဒီး နမ့ၢ်သံလၢကီၢ်ပယီၤ federal အဂီၢ်, နမ့ၢ်သံလၢ နကီၢ်ပယီၤတၢ်မုာ်တၢ်ခုၣ်အဂီၢ်န့ၣ်, နီတဘျီန့ၣ်ဒီး နကဲထီၣ်ဝဲဒၣ် ကီၢ်သူလ့ၤအမၤထူရၤတသ့ဘၣ်န့ၣ်န့ၣ်, အဝဲန့ၣ်တိၢ်န့ၢ်ဃာ်လၢသုသးလၢဘ့ၣ်ဘၣ်ပူၤ ဒီးသုမ့ၢ်လဲၤဝဲဒၣ်ကီၢ်ပယီၤ federal သုကဲသု သုမ့ၢ်ကီၢ်ပယီၤ ယၤန့ၣ်က့ ယတမၤလၤကပီၤ, ယတမၤလၤကပီၤမၤထူရၤလၢၤဘၣ်. နခိၣ်နနၢ်မ့ၢ်ဂဲၤလိာ်မၤ, နခိၣ်နနၢ်မ့ၢ်ဂဲၤလိာ်ဝဲဒၣ်လၢ federal နမၤလၤကပီၤမၤထူရၤဝဲန့ၣ်ဒီး နမ့ၢ်ပှၤမၤ, ပှၤတိၢ်တၢ်တဘၣ်နီတကဲးဘၣ်န့ၣ် ပတဲလီၤကန့ၣ်သ့လီၤ. ပှၤမၤတယူၤအီၣ်တယူၤတၢ် ကဲထီၣ်က့ၤပှၤမၤ ပမၤလၤကပီၤဒၣ်ပှၤအၢပှၤသီမုၢ်နံၤလီၤ. ပမ့ၢ်တဲတၢ်ကတိၤလၢာ်လၢာ်, ပမ့ၢ်တထုးထီၣ်ဘၣ်အူယံၤအတၢ်သံဝဲဒၣ်လၢကီၢ်သူလ့ၤထံသဘျ့ကီၢ်သဘျ့ဘၣ်န့ၣ်ဒီး ပဝဲဖိလံၤလၢပအိၣ်ထံဂုၤကီၢ်ဂၤမ့ၢ် ပအိၣ်တၢ်လီၢ်တတီၤတတီၤ, ပမၤလၤကပီၤမၤထူရၤမုၢ်နံၤန့ၣ် အခီပညီဒၣ်ပမၤလၤကပီၤဒၣ်ပှၤအၢပှၤသီလီၤန့ၣ်န့ၣ် ပဘၣ်သ့ၣ်ညါဒ်န့ၣ်. နာ်က့ဒီးယနာ်ဝဲဒၣ်လၢပှၤလၢအမၤလၤကပီၤဝဲဒၣ်မၤထူရၤကိးနီၢ်ဂၤဒဲးန့ၣ်န့ၣ်, နာ်ဝဲဒၣ်ကီၢ်ခိၣ်ကၠီၤဘၣ်အူယံၤန့ၣ် သံဝဲဒၣ်လၢ ကီၢ်သူလ့ၤထံသဘျ့ကီၢ်သဘျ့အဂီၢ်လီၤန့ၣ်ဒီး အဝဲန့ၣ် ယနာ်ဝဲဒ်န့ၣ်န့ၣ်လီၤ. ဒီးလၢယနာ်ဒ်န့ၣ်အဃိဒီး ယမၤလၤကပီၤဝဲဒၣ်မၤထူရၤမုၢ်နံၤန့ၣ်လီၤ. အဝဲဒၣ် ယလဲၤဝဲဒၣ်တၢ်လီၢ်အိၣ်တတီၤ, ပထံၣ်ဘၣ် ပသူဝဲဒၣ်တၢ်ကတိၤအိၣ်ဝဲဒၣ်လၢကီၢ်ကီၢ်ကီၢ်, နာ်က့ဒီးကီၢ်န့ၣ်ဒီး အတတဲလၢၤဝဲကီၢ်သူလ့ၤလၢၤဘၣ်. အတဲလီၤဝဲဘၣ်အူယံၤသံလၢထံကီၢ်ဒီးပှၤကလုာ်အဂီၢ်, ထံကီၢ်န့ၣ်ကီၢ်မတၤလဲၣ်တတဲဘၣ်. ဘျီန့ၣ်ဒီး တဲတဲဘျီန့ၣ်ဒီး ဖဲ 2021 န့ၣ်ဒီး ကီၢ်ပယီၤ မ့ၢ်အီၤလဲၣ်န့ၣ်ဒီး ဟံးန့ၢ်က့ၤထံကီၢ်, ဟံးဆူၣ်ထံကီၢ်တၢ်စိတၢ်ကမီၤ ဒီးတၢ်လၢတၢ်ကတိၤဝဲန့ၣ် အဆၢတဲာ်တလီၤလၢၤဘၣ်. အလီၤဂာ်ဝဲဒၣ်လၢကီၢ်ပယီၤန့ၣ်မ့ၢ်အကဲပှၤကညီဟးကီၢ်ဟးမ့ၢ် ဘၣ်အူယံၤန့ၣ် အသံလၢကီၢ်ပယီၤအဂီၢ် အခီပညီဒီး အတၢ်ကတိၤယထံၣ်လဲၣ် ယကနၣ်န့ၣ်ဒီး အတရှဲဘၣ်ဒ်န့ၣ် ယအဲၣ်ဒိးတဲန့ၣ်. အဃိဒီးပမၤတၢ်တမံၤဂ့ၤတမံၤဂ့ၤန့ၣ်န့ၣ် မ့ၢ်ဘၣ်တၢ်ပၢၢ်ဆၢမုၢ်နံၤမ့ၢ်ဂ့ၤ, ပှၤဒူပှၤဃိၤမုၢ်နံၤမ့ၢ်ဂ့ၤ, ပကဘၣ်သ့ၣ်ညါလၢတၢ်မုၢ်နံၤသ့ၣ်တဖၣ်အံၤ မုၢ်နံၤသ့ၣ်တဖၣ်န့ၣ် အကြၢးဝဲတၢ်ဝဲဒီးအဘၣ်ဝဲဒၣ်လၢပကဘၣ်ယၢၤတၢ်ကီၢ်သူလ့ၤအမံၤန့ၣ်လီၤ. ကီၢ်သူလ့ၤမ့ၢ်တပာ်လၢၤဘၣ်န့ၣ်ဒီး ပမ့ၢ်ဝဲဒၣ်ပှၤမၤနၢ်ကၠိတၢ်, ပှၤအၢပှၤသီ ပှၤတဘျးတဘျးတမျး, တလီၤဆီဒီးပှၤကိးဝဲဒၣ် ပှၤတနီၤကိးသူဂဲၤခွံလၢတမျးဘၣ်န့ၣ်, အနီၢ်ကီၢ်န့ၣ် ပမၤလၤကပီၤမၤထူရၤ, ပမ့ၢ်ကတိၤတၢ်လၢ federal န့ၣ် ပမ့ၢ်တမျးဖးအၢကတၢၢ်လၢဟီၣ်ခိၣ်ချၢန့ၣ် ပတဲသ့လံ. ဝဲန့ၣ်န့ၣ် ပဘၣ်တူၢ်လိာ် တၢ်မ့ၢ်တၢ်တီ, ထံရူၢ်ကီၢ်သဲးအတကွီၣ်ပူၤန့ၣ်ဒီး ပဘၣ်တူၢ်လိာ်အီၤ. အဃိန့ၣ်ဒီး ယအဲၣ်ဒိးဒုးသ့ၣ်နီၣ်ထီၣ်က့ၤ ပဝဲပှၤကညီဖိ ခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ်ကိးနီၢ်ဂၤဒဲး, ပမၤမၤထူရၤဝဲအံၤ, မ်ပသုတပျံၤလၢပကယၢၤလီၤဘၣ်ကီၢ်သူလ့ၤထံသဘျ့ကီၢ်သဘျ့တဂ့ၤ. ဘၣ်မနုၤလဲၣ် အဝဲတဲဝဲဒၣ် ဘၣ်အူယံၤသံလၢထံကီၢ်ဒီးပှၤကလုာ်အဂီၢ်, ဒီးဘၣ်အူယံၤမၤတၢ်လၢကီၢ် ထံကီၢ်ဒီးပှၤကလုာ်အဂီၢ် သံဝံၤလံ, ဒီးပပှၤကလုာ်ဒုးတၢ်တဆီတဆီဆီ ဒုးတၢ်လၢထံကီၢ်ဒီးပှၤကလုာ် ဒုးဒုးဒုး, တုၤလၢ 2021 ပယီၤသုးမုၢ်ဒိၣ် ပယီၤမ့ၢ်အီၤလဲၣ်သ့ၣ်တဖၣ် ဟံးန့ၢ်ဆူၣ်က့ၤထံကီၢ်, ဟံးန့ၢ်ဆူၣ်က့ၤထံကီၢ်တၢ်စိတၢ်ကမီၤ, ဒီးကီၢ်တဘ့ၣ်ထံကီၢ်တဘ့ၣ် တဲတဲတဲဝဲဒၣ်န့ၣ် ဟဲထီၣ်တုၤလၢမ့ၢ်အီၤလဲၣ် ဟံးန့ၢ်ဆူၣ်က့ၤထံကီၢ်တၢ်စိတၢ်ကမီၤလီၤ. အတဘၣ်လိာ်သးနီတခါလၢၤဒီးကတိၤဝဲဒၣ်ဘၣ်ဃးဒီးတၢ်ပၢၢ်ဆၢ မၤထူရၤမုၢ်နံၤဝဲဒၣ်တဘၣ်ဃးဒီး မ့ၢ်အီၤလဲၣ်ဟံးန့ၢ် မ့ၢ်ကိးလၢ မ့ၢ်အီၤလဲၣ်ဟံးန့ၢ်ဆူၣ် ကီၢ်ပယီၤတၢ်စိတၢ်ကမီၤန့ၣ် ဘၣ်ဒံး အဝဲလဲၤမၤဝဲလၢကီၢ် မ့ၢ်အီၤလဲၣ်ဟံးန့ၢ်ဆူၣ် ထံကီၢ်တၢ်စိတၢ်ကမီၤအဃိဒီး ပဝဲ ပှၤကညီဖိသ့ၣ်ဒီး ပဘၣ်ဖှိၣ်ထီၣ်လိာ်က့ၤသကိးပသး ဒီးပဒုးထီဒါသကိး သုးပဒိၣ်ဝဲအံၤ ကီၢ်ပဒိၣ်အသုးဝဲအံၤ တၢ်ကတိၤသ့ၣ်တဖၣ်တဘၣ်ဃးဒီးဝဲဒၣ်ဒီး ထံသဘျ့ကီၢ်သဘျ့ ကီၢ်သူလ့ၤထံသဘျ့ကီၢ်သဘျ့နီတမံၤဘၣ် တၢ်ကတိၤကျါအံၤ Hello အဲၣ်မြထူ တၢ်ဖးန့ၣ် ဝဲဖးလၢကွဲးလၢယံၤဃီဒီး ယအဲၣ်ဒိးတဲဝဲဒၣ်ဘၣ်ဃးဝဲဒၣ်လၢ တၢ်မၤလၤကပီၤမၤထူရၤမုၢ်နံၤ အဃိဒီးပမ့ၢ်သူကီၢ်န့ၣ်ဒီးကီၢ်မတၤလဲၣ်န့ၣ် ကအိၣ်ဒီးမံလီၤတံၢ်လီၤဆဲး, ပအိၣ်လၢတၢ်ဂဲၤလိာ်ဆၢကတီၢ် ပသူဒီးကီၢ်ကီၢ်ကီၢ်န့ၣ်ဒီး မ့ၢ်ကီၢ်ပယီၤဧါ, ဟဲတုၤလၢမ့ၢ်အီၤလဲၤဟံးန့ၢ်ဆူၣ်ကီၢ် တၢ်စိတၢ်ကမီၤလီၤန့ၣ်ဒီး ခီဖျိဒီး ပတၢ်ပၢၢ်ဆၢ ဘူးကလဲၤနုာ်လီၤလံလၢကီၢ်ပယီၤတၢ်ပၢၢ်ဆၢအကျိၤအကျဲလံ, ဒီးပမၤမၤထူရၤဝဲန့ၣ်ဒီး အတလိၣ်လီၤသးလၢၤဘၣ်. အဃိန့ၣ်ဒီး ယအဲၣ်ဒိးလၢတမံၤဂ့ၤတဘျီဂ့ၤတဘျီဂ့ၤန့ၣ်ဒီး ပသူၣ်ထီၣ်ဝဲဒၣ် ပမၤတၢ်ဒ်သိးတၢ်ပၢၢ်ဆၢမုၢ်နံၤ, တၢ် ကီၢ်သူလ့ၤမုၢ်နံၤ, မုၢ်နံၤဒိၣ်မုၢ်နံၤထီ KNDO မုၢ်နံၤ KNDO ဒ်သုး မၤထူရၤသ့ၣ်တဖၣ်ဒီး ကီၢ်သူလ့ၤထံသဘျ့ကီၢ်သဘျ့န့ၣ် ကဘၣ်ဟးထီၣ်လၢခိၣ်နၢ်ကိာ်ပူၤကိးဂၤဒဲး ယကနၣ်ဘၣ်ခိၣ်နၢ်တနီၤလံ, ကီၢ်သူလ့ၤတၢ်သဘျ့န့ၣ် လၢအထးခိၣ်တၢ်နီတထံၣ်ဘၣ် လၢတၢ်ကတိၤဟ့ၣ်ဂံၢ်ဘါဒၣ် မၤထူရၤမုၢ်နံၤန့ၣ် ပကလဲၤဆီတလဲကွံာ် ဘၣ်အူယံၤမၤထူရၤဝဲအံၤဒီး သုကဒုးကဲထီၣ်က့ၤ ပဝဲလၢပကဲ ပမၤလၤကပီၤမၤထူရၤတဖၣ် သုကဒုးကဲထီၣ်ပှၤလၢပှၤပူထီၣ်လီထီၣ်ဖိန့ၣ် ပတူၢ်လိာ်တသ့ဘၣ်. အဝဲန့ၣ် ပဘၣ်သ့ၣ်ညါအီၤလီၤတံၢ်လီၤဆဲး တုၤလၢပှၤအါဂၤမ့ၢ်တူၢ်လိာ်ဝဲဒၣ် KNU အတၢ်လဲၤကျဲမုၢ်မဆါတနံၤညါ ပကွၢ်ဒၣ်လၢ federal န့ၣ်ဒီး ပဝဲပှၤထံချၢကီၢ်ချၢကညီဖိလၢပမၤလၤကပီၤမၤထူရၤသ့ၣ်တဖၣ်န့ၣ်ဒီး တဘျီဃီန့ၣ် ပကဲထီၣ်ဝဲဒၣ်ပှၤပူထီၣ်လီထီၣ်ဖိဒီး ပပၢၢ်ဆၢဒီးပပျး ပမၤလၤကပီၤဝဲဒၣ်ပှၤအၢပှၤသီ အတၢ်ဖံးတၢ်မၤန့ၣ်လီၤ. ဒ်သိးလၢ တၢ်သ့ၣ်တဖၣ်အံၤ ပခိၣ်ပနၢ်လၢ KNU ခိၣ်နၢ်လၢတၢ်ကိးအီၤမုၢ်ဆါန့ၣ် တၢ်ဟံးန့ၢ်ကၠိန့ၢ်ကမီၤသ့ၣ်တဖၣ်အံၤ သုတဆီတလဲပှၤလၢပကဲထီၣ်ပှၤပူထီၣ်လီထီၣ်ဖိ ပှၤမၤလၤကပီၤက့ၤပှၤအၢပှၤသီဖိ သုတကဲထီၣ်ဒ်န့ၣ်အဂီၢ်န့ၣ် နၤယၤပဝဲပမူပဒါဝဲဒၣ် ဒိၣ်တုာ်ခိၣ်ပှဲၤလၢပကဘၣ်ဂဲၤဆၢထၢၣ် ပာ်ဖျါထီၣ်ပသးဒီး အိၣ်ဒီးတၢ်သူၣ်ဒူသးဒူန့ၣ်လီၤ. ကဲဝဲဘၣ်ဃးဒီးမၤထူရၤခီပညီ မၤထူရၤစံးဒၣ်န့ၣ် ဘၣ်မနုၤလၢတၢ်ကိးအီၤလၢမၤထူရၤ ဘၣ်မနုၤပမၤလၤကပီၤလဲၣ်. ပှၤလၢအဆီတလဲမၤထူရၤအံၤသ့ KNU န့ၣ်ဒီးအဝဲ အိၣ်ဒီးတၢ်စိတၢ်ကမီၤလၢပှဲၤ အဝဲမ့ၢ်လဲၤဒုးကဲထီၣ်မၤထူရၤ ဘၣ်အူကၠံတဂၤလၢအကဲထီၣ်ပှၤအၢပှၤသီန့ၣ်ဒီးသ့န့ၣ်လီၤ. အဝဲမ့ၢ်လဲၤနီၢ်ကီၢ်လၢ federal န့ၣ်ဒီး ခီဖျိန့ၣ်ဒီး အဆီတလဲအဘၣ်အူကၠံအတၢ်သံန့ၣ် တမ့ၢ်လၢမၤထူရၤဘၣ် ကဲထီၣ်ပှၤအၢပှၤသီတဂၤန့ၣ်လီၤ. အဝဲန့ၣ် ပဘၣ်နၢ်ပၢၢ်အီၤရှဲရှဲဖိ ထံရူၢ်ကီၢ်သဲးတၢ်ဖံးတၢ်မၤနီၤ ပဘၣ်ကွၢ်မၢဖျါပှၤကညီ အဃိန့ၣ် ယတတဲထံရူၢ်ကီၢ်ဂၤအတၢ် ယတတဲထံရူၢ်ကီၢ်ဂၤအတၢ် အထံရူၢ်ကီၢ်သဲး ယတဲပှၤကညီထံရူၢ်ကီၢ်သဲးန့ၣ်လီၤ. အဃိဒီးတၢ်လၢဘၣ်အူကၠံပာ်တ့ၢ်ဝဲဒၣ် ကညီကီၢ်ကဘၣ်တၢ်စံၣ်ညီၣ်တီန့ၢ်အီၤသပှၢ်ကတၢၢ်န့ၣ်လီၤ. တၢ်ကဘၣ်ပာ်ဂၢၢ်ပာ်ကျၢၤအီၤလီၤတံၢ်လီၤဆဲးန့ၣ်လီၤ. အဃိန့ၣ်ဒီးတၢ်ဝဲအံၤန့ၣ် ဘၣ်ဃးထံသဘျ့ကီၢ်သဘျ့န့ၣ်လီၤ. အဃိဒီးပမၤလၤကပီၤမၤထူရၤဘူးဝဲဒၣ်န့ၣ်လီၤ. ပမဲာ်တဆှးလၢပမၤလၤကပီၤမၤထူရၤဘၣ် ဒီးပထံၣ်ဘၣ်ပှၤကညီသ့ၣ်တဖၣ် လၢတၢ်လီၢ်အါတီၤ ကူထီၣ်ကါထီၣ် ဆူၣ်ဆူၣ်ပှဲၤပှဲၤဒီးမၤလၤကပီၤမၤထူရၤ ခီဖျိလၢအသ့ၣ်ညါဝဲဒၣ် တၢ်ဂ့ၢ်ဝဲလီၤတံၢ်လီၤဆဲးန့ၣ်လီၤ. မ့ၢ်တသ့ၣ်ညါဘၣ်ဒ် လၢဆူညါဒ်သုကနီၣ်ထီၣ်က့ၤ သ့ၣ်နီၣ်ထီၣ်က့ၤ အဝဲတနံၤညါမၤထူရၤမုၢ်နံၤအဃိဒီး အဲၣ်ဒိးဂ့ၢ်ဘါဝဲဒၣ်ဒ်န့ၣ်တခါ ကဲပကဲက့ၤကဒါက့ၤလၢ တၢ်ပၢတၢ်ပြးအပူၤတကဲးလၢ KNU အဂီၢ်ဂီၢ်အပူၤ ယဲဒၣ်ယမ့ၢ်တဲန့ၣ် ယတဲလၢ KNU လီၤ. ယတတဲကၠီၤသူကၠီၤဝါဘၣ် ကၠီၤဘီဘၣ်. ပှၤကညီန့ၣ် တၢ်ဂ့ၢ်ကီဒီးယၤတအိၣ်နီတဂၤဘၣ်. အဝဲဒၣ်ရှဲရှဲဖိလီၤ. ဖုကွဲၤထူဝဲ ဖုမတၤ ဖုတီနံၤ တၢ်ဂ့ၢ်ကီဒီးယၤတအိၣ်နီတဂၤဘၣ်. နာ်က့ဒီးယခဲယကတဲဘၣ်ဃးဝဲဒၣ်လၢ the policy တၢ်ဖံးတၢ်မၤလၢ KNU မၤဝဲဒၣ် သ့ၣ်တဖၣ်အံၤန့ၣ်န့ၣ် မုၢ်နံၤခံကတၢၢ်န့ၣ်န့ၣ် ပပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် ဘၣ်ကီဘၣ်ခဲကသ့ဒ်လဲၣ်. တၢ်ကီတၢ်ခဲကဟဲတုၤအိၣ်ဒ်လဲၣ်န့ၣ်ဒီး ယအဲၣ်ဒိးတဲဝဲဒၣ် ကီၤလၤဝါတဲဒၣ်လၢ prediction တဲဆိပာ်တစဲးဖိစၢ်ကွၢ် ဒ်သိးလၢ ကဒုးအိၣ်ထီၣ် ကအိးထီၣ်က့ၤဝဲဒၣ်ပပှၤကညီအမဲာ်သ့ၣ်တဖၣ်. ဘၣ်မနုၤလဲၣ် ထံရူၢ်ကီၢ်သဲး ပမ့ၢ်တန့ၢ်ဘၣ်ခိၣ်နၢ်လၢ အသူၣ်ထီၣ်ထံသဘျ့ကီၢ်သဘျ့ဘၣ်န့ၣ်န့ၣ် အဝဲဒၣ်အ guideline အဝဲဒၣ် မ့ၢ်တဲလၢအ goal setting န့ၣ်န့ၣ် အတၢ်ဘျၢ အတၢ်ပညိၣ်လၢအပာ်လီၤဝဲန့ၣ်န့ၣ် ကကဲထီၣ်က့ၤတၢ်ကီတၢ်ခဲလၢကီၢ်သူလ့ၤသုးမုၢ်ဒိၣ်အဂီၢ်န့ၣ် ဒ်လဲၣ်န့ၣ်န့ၣ် ယကတဲယဲဒ်န့ၣ်လီၤ. သုထံၣ်ဘၣ်လီၤ. နထံၣ်ဘၣ်ယထံၣ်ဘၣ်န့ၣ်လီၤ. ပဝဲပှၤကညီဖိသ့ၣ်တဖၣ်န့ၣ်န့ၣ် နာ်က့န့ၣ် ပထံၣ်ဝဲဒၣ်လၢ KNU အတၢ်ပၢတၢ်ပြးဖီလာ်န့ၣ် အိၣ်ဒီးသုးမုၢ်ဒိၣ်လၢအဒိၣ်ကတၢၢ်ခံဖုလၢအမ့ၢ်ဝဲဒၣ် KNDO ဒီး KNLA န့ၣ်လီၤ. ပမ့ၢ်တဲ KNDO ဒ်အိၣ်ပာ်ကဲသုးဒုးတၢ်ဃဲးဃဲးလံ, KNLA အိၣ်ဒီးလၢခံန့ၣ်လီၤ. ကဲဝဲဒၣ် ကီၢ်သူလ့ၤ armed force ကီၢ်သူလ့ၤအသုးမုၢ်ဒိၣ်လၢညါန့ၣ်န့ၣ် ဝဲန့ၣ်န့ၣ် ခဲလၢပကိးက့ၤလၢ KNLA န့ၣ်န့ၣ် တၢ်ဘၣ်ယိၣ်ကအိၣ်ဝဲဒၣ်ခါဆူညါအဂီၢ်ဒ်လဲၣ်န့ၣ်ဒီး ခဲခဲ KNU ခိၣ်နၢ်လၢ အပၢဘၣ်ပြးဘၣ်အိၣ်ဒီးတၢ်စိတၢ်ကမီၤဒိၣ်တုာ်ခိၣ်ပှဲၤသ့ၣ်တဖၣ်န့ၣ်န့ၣ် ဒ်သိးလၢအဝဲသ့ၣ်တဖၣ်ကမၤပျံၤမၤဖုးဝဲဒၣ် သုးမုၢ်ဒိၣ်သ့ၣ်တဖၣ်ကန့ၢ်အဂီၢ်န့ၣ်န့ၣ် အဝဲသ့ၣ်တဖၣ် အနၢ်ပၢၢ်ဝဲဒၣ် ပပှၤကညီအတၢ်အိၣ်သးလၢလၢပှဲၤပှဲၤန့ၣ်လီၤ. သ့ၣ်ညါဝဲဒၣ်ပပှၤကညီဖိန့ၣ်ဒီး မ့ၢ်ပှၤဒ်လဲၣ်နီၤ လၢလၢပှဲၤ KNU ခိၣ်နၢ်မုၢ်မဆါတနံၤညါအံၤ ဒီးပတထံၣ်ဘၣ်လၢအတဲဝဲဒၣ်ထံသဘျ့ကီၢ်သဘျ့ ကီၢ်သူလ့ၤထံသဘျ့ကီၢ်သဘျ့နီတဂၤဘၣ်အဃိန့ၣ် လၢတၢ်ဂ့ၢ်ဝဲယအဲၣ်ဒိးဒုးသ့ၣ်နီၣ်က့ၤသုးမုၢ်သံၣ်ဘိသ့ၣ်တဖၣ် လၢသုကဖုသံနီၣ်ထီၣ် တမ့ၢ်လၢယမၤလီၤဖးသုမၤအ့န့သုသးတမ့ၢ်ဘၣ်. တၢ်ဝဲအံၤန့ၣ် ကွၢ်လၢထံဂုၤကီၢ်ဂၤအတၢ်စံၣ်စိၤတဲစိၤမ့ၢ်ဂ့ၤ, ပပှၤကညီထံရူၢ်ကီၢ်သဲးမ့ၢ်ဂ့ၤ, အတကွီၢ်ပူၤန့ၣ်န့ၣ် ပအဲၣ်ဒိးဒုးသ့ၣ်နီၣ်တၢ်ကတိၤဝဲလီၤလီၤဆီဆီဒၣ်တၢ်လၢ ပှၤသုးဖိသ့ၣ်တဖၣ်အဂီၢ်န့ၣ်လီၤ. ပှၤသုးဖိသ့ၣ်တဖၣ်အဂီၢ် နကထံၣ်ဘၣ်ဝဲဒၣ်လၢပနီၢ်ဆံးခါန့ၣ်ဒီး ပှၤတဲဒၣ်နီၣ်ထီၣ်ကၠိမ့တမုာ်ဘၣ်န့ၣ် လဲၤကဲသုး, သုနၢ်ဟူဘၣ်တဂၤ သုမ့ၢ်နၢ်ဟူဘၣ်န့ၣ်ဒီး comment လီၤ. ပှၤတဂၤအံၤမၤအီၣ်လံာ်မၤလဲၢ်တဘၣ်န့ၣ် ဆှၢလီၤလၢသုး, ပှၤတဂၤအံၤနၢ်က့ၣ်နၢ်ဖီန့ၣ် ဆှၢလီၤလၢသုး, အဝဲန့ၣ်သုနၢ်ဟူဘၣ်, သုထံၣ်ဘၣ်ဘျီဘျီ သုနၢ်ဟူဘၣ်ဘျီဘျီ, မ့ၢ်နၢ်ဟူဘၣ်န့ၣ်ဒီး န comment လီၤသ့ လၢနၢ်ဟူဘၣ်, ထံၣ်ဘၣ်, လဲၤခီဖျိဘၣ် ဒီးတၢ်ကတိၤဝဲန့ၣ်န့ၣ် မ့ၢ်တၢ်လီၤသးဘၣ်အုး, လီၤသးဘၣ်နး, လီၤသးဘၣ်ဖှီၣ်, လီၤတမံသူၣ်မံသးလၢပဝဲ ပှၤကီၢ်သူလ့ၤဖိသ့ၣ်တဖၣ်အဂီၢ်န့ၣ်လီၤ. ပအဲၣ်ဒိးလၢပမိၢ်ပပၢ်ခဲအံၤသ့ၣ်တဖၣ်န့ၣ်န့ၣ် စိၤဆၢကတီၢ်ခဲ မၤလၢပမိၢ်ပပၢ်လၢညါဒ်အဝဲ ခီဖျိလၢတၢ်ကူၣ်ဘၣ်ကူၣ်သ့မ့ၢ်တအိၣ်ဘၣ်ဒီး ပှၤကတဲတၢ်ဒ်သိးပှၤန့ၣ်တအိၣ်စ့ၢ်ကီးဘၣ်, ပမ့ၢ်တဲလၢအလၢာ်လၢာ်န့ၣ်, အဃိန့ၣ်ဒီး ပှၤမ့ၢ်တဲလၢနဖိခွါ မၤလိတၢ်တမုာ်ဘၣ်, ထီၣ်ကၠိတမုာ်ဘၣ်, မၤလံာ်တဖျဲးဘၣ်န့ၣ် ဆှၢလီၤလၢသုးပူၤ, နဖိအနၢ်က့ၣ်န့ၣ် ဆှၢလီၤလၢသုးပူၤဒီး ပှၤမၤကဲန့ၣ်လီၤ. မ့မ့ၢ်လၢ KNU တၢ် KNU ပကိးဝဲဒၣ်လၢဘၣ်ဃးလၢပၢပြးတဖၣ်န့ၣ်ဒီး ပှၤသ့ၣ်တဖၣ်အံၤဒီး အမၢအဝဲမုာ်, ဘၣ်မနုၤလဲၣ် အမၢအဝဲမုာ်န့ၣ် ပှၤတကျါအံၤန့ၣ်န့ၣ် အခိၣ်နူာ်တမၤတၢ်ဘၣ်, ပမ့ၢ်တဲတၢ်ကတိၤလၢာ်န့ၣ်န့ၣ်, နမ့ၢ်တဲအသံဒီးသံလီၤ, န control အီၤန့ၣ်. အဃိန့ၣ်ဒီး KNU န့ၣ်ဒီး အဝဲသ့ၣ်သးလီဝဲဒၣ်ပှၤသ့ၣ်တဖၣ်န့ၣ်, သုးမုၢ်သံၣ်ဘိလၢအဖျဲး ပှၤလၢအအဲၣ်ဒိးကဲသုးခိၣ်လၢအဖျဲးဒီးတၢ်ကူၣ်ဘၣ်ကူၣ်သ့, အဖျဲးလၢသုးတကပၤနီၤ, အမ့ၢ်ဟဲကဲထီၣ်ဘၣ်ဝဲဒၣ်, အမ့ၢ်ဟဲကဲထီၣ်ဘၣ်ဝဲဒၣ် ကီၢ်သူလ့ၤအသုးမုၢ်ဒိၣ်န့ၣ်န့ၣ် ပတဲ KNU လၢသုးခိၣ်ကျၢၢ် မတၤအတကျၢၤဘၣ်တထၢဘၣ်. မ့ၢ်ပှၤတကျါန့ၣ် KNU သူအီၤတန့ၢ်ဘၣ်, ပမ့ၢ်တဲတၢ်ကတိၤလၢာ်လၢာ်န့ၣ်, control တန့ၢ်ဘၣ်, အသူအီၤတသ့. အဃိန့ၣ်ဒီး ပကထံၣ်ဘၣ်လၢထီဘိန့ၣ်ဒီး ပှၤလၢအဖျဲးသ့ၣ်တဖၣ်န့ၣ်န့ၣ် အဂ့ၤသ့ၣ်တဖၣ်န့ၣ် အဝဲသ့ၣ်တဖၣ်သုးထီၣ်ဝဲဒၣ်ဆူပၢပြးတကပၤ သုးဒီးထုးဝဲမ့ၢ်န့ၢ်ဒီးထုးလီၤ, ထုးဝဲမ့ၢ်တန့ၢ်ဒီး အါတက့ၢ်ဒိးအဲၣ်ဒိးထုးထီၣ်ဝဲဒ်န့ၣ်. အဃိဒီးအဝဲပာ်ဝဲဒၣ်လၢပၢပြးလီၢ်ဖဲန့ၣ်လီၤန့ၣ်ဒီး သီနုာ်လီၤဝဲဒၣ်တၢ်သ့ၣ်ညါ တၢ်ကူၣ်သ့တၢ်သ့ၣ်တဖၣ်ဖဲန့ၣ်. အဃိဒီးပှၤလၢအတကျၢၤသ့ၣ်တဖၣ် သုးလၢအတကျၢၤသ့ၣ်တဖၣ်န့ၣ် အိၣ်လၢသုးလီၢ်, ပှၤမ့ၢ်တဲဒုးဒီးဒုး, ပှၤမ့ၢ်တဲခးဒီးခး, ပှၤမ့ၢ်တဲသံဒီးသံ, ဃိလီၤကိၢ်, ပအဲၣ်ပထံပကီၢ်, ပအဲၣ်ပပှၤကလုာ်, ပအဲၣ်ပတၢ်ကရၢကရိ, ပှၤသိၣ်အီၤဒ်န့ၣ်ဒီး အဝဲတဲဒ်န့ၣ်ဒီး ဘူးယါန့ၣ် နလဲၤတဲဆါဘၣ်တကဲး, ကူနကိာ်ဘူးလီၤပှၤဒူၣ်န့ၣ်. အခီပညီန့ၣ်ဒီး တၢ်သ့ၣ်တဖၣ်န့ၣ် ဟဲဝဲဒၣ် ပှၤလၢအပၢဆှၢပပှၤကညီ ပပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် အသ့ၣ်ညါဝဲဒၣ် ပှၤကညီဒီး ပမ့ၢ်မၢပှၤတဒူၣ်အံၤမးန့ၣ်ဒီး ပ control ကန့ၢ်, ပှၤကျါန့ၣ်မ့ၢ်တဲမၤသံအမၤသံဒီး နမ့ၢ်တဲလၢအမိၢ်တဂ့ၤဘၣ်ဒီး အမၤဝဲဘူး ပှၤကျါ တသ့ၣ်ညါတၢ်သူၣ်ဆးသးဆးတအိၣ်. အဃိလၢကီၢ်သူလ့ၤပူၤ ပအဲၣ်ဒိးဟ့ၣ်ဂံၢ်ဘါအံၤ သုးမုၢ်ဒိၣ်သ့ၣ်တဖၣ်အံၤန့ၣ်လီၤ. ပမ့မ့ၢ်ဒၣ်ပဒိၣ်တဖု, ဒီးယမ့ၢ်ကဲဝဲဒၣ် KNU ယမ့ၢ်ကဲဝဲဒၣ်မတၤဂ့ၤဂ့ၤန့ၣ်ဒီး ပဒိၣ်တဖုလၢ the government ကီၢ်သူလ့ၤမ့ၢ်နီၤ, ပှၤလၢအဲၣ်ဒိးဟဲကဲသုးန့ၣ်ဒီး ပကဘၣ်ကွၢ်တၢ်ကူၣ်ဘၣ်ကူၣ်သ့မ့ၢ်တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤလီၤ. တမ့ၢ်လၢပ control အီၤကန့ၢ် ပမၢအီၤကသ့အဂီၢ်ဒီး ပမၢဟဲကဲသုးတမ့ၢ်ဘၣ်. ပတမၢဟဲကဲန့ၢ်ပှၤသုးဘၣ်, တမ့ၢ်ဟဲကဲန့ၢ် ကၠီၤသူကၠီၤဝါသ့ၣ် ဟဲကဲဒၣ်ထံကီၢ်သုးအဃိန့ၣ်ဒီး ပကဘၣ်သ့ၣ်ညါ လၢတၢ်ကရၢတဖုဂ့ၤတဖုဂ့ၤ, ခဲခဲန့ၣ်ဒီး တၢ်ကတိၤလၢယတဲတ့ၢ်အီၤမုၢ်ကန့ၣ် အိၣ်ဒံးဝဲဒၣ်လၢပပှၤကညီတၢ်ကရၢကရိတဖုတဖုအကျါန့ၣ်လီၤ. မ့ၢ် KNU ဒီး နးကတၢၢ်လီၤ အိၣ်ဒံးလီၤ. ဟးထၢသုးမုၢ်သံၣ်ဘိ ဘူးပှၤလဲၤဘူးတဘူး ထၢကၠီကျိဧါတကျိဧါ, တူၢ်လိာ်ဘၣ်မနုၤမၢအီၤဝဲသ့, ပှၤသ့ၣ်တဖၣ်န့ၣ် မ့ၢ်တဲက့ၤခးသံနမိၢ်နပၢ်န့ၣ် အတၢ်က့ၤဒၣ် တဲဆှါက့ၤဆိ မ့ၢ်တဲတၢ်ကတိၤလၢာ်န့ၣ်, အဃိဒီးပအဲၣ်ဒိးလၢသုးသ့ၣ်တဖၣ် သုကဆိကမိၣ်, သုကကဲဘၣ်သုးတဂၤန့ၣ် သုကဘၣ်မၤလိတၢ် ပတီၢ်ထီ, တၢ်သ့ၣ်ညါနၢ်ပၢၢ်လၢပတီၢ်ထီ, ထီၣ်ကၠိထီၣ်ကီးလၢပတီၢ်ထီဒီး ဒ်သိးလၢ နတဲရှဲလိာ်နသးဒီးန KNU ကန့ၢ် ဘၣ်မနုၤလဲၣ်, နတဲရှဲလၢ KNU မ့ၢ်တန့ၢ်ဘၣ်န့ၣ်ဒီး နကဲသုးမုၢ်ကဒီး မၤထူရၤလၢပတဲတ့ၢ်အခီၣ်ထံးလၢပတတဲလၢၤဘၣ်. မုၢ်ကဒီး ခီဖျိပတဲတၢ်ဂ့ၢ်ဝဲန့ၣ် ဘၣ်ထွဲဒီးမၤထူရၤအဃိန့ၣ်ဒီး ပှၤလၢတကနၣ်သ့ၣ်တဖၣ် ဘၣ်က့ၤကနၣ်လၢကၠးလၢအခီၣ်ထံး အဃိဒီးအဝဲသ့ၣ်တဖၣ်ထၢဝဲဒၣ်သုးဒ်သ့ၣ်တဖၣ်အဃိဒီး မၢအဝဲညီ, ဒီး control ဝဲဒၣ်န့ၣ် ပၢဃာ်ဝဲဒၣ်န့ၣ်န့ၣ်လီၤ. သုးလၢ အဃိဒီး နကထံၣ်လၢသုးခိၣ်သုးနၢ်ကျါ ပှၤလၢအဖျိဝဲဒၣ် university တအိၣ်ဘၣ်, ပှၤလၢအဖျိဝဲဒၣ် လၢသုးတကပၤန့ၣ်နီၤ ဘၣ်မနုၤလဲၣ် အတအဲၣ်ဒိးမၢဝဲဒၣ်သုးန့ၣ်အိၣ်ဖဲန့ၣ် ပှၤလၢကူၣ်ဘၣ်ကူၣ်သ့ သ့ၣ်ညါနၢ်ပၢၢ်တၢ်န့ၣ် အအိၣ်လၢသုးအကျါဘၣ် ပမ့ၢ်တဲတၢ်ကတိၤလၢာ်လၢာ်. အဃိန့ၣ်ဒီး အဝဲအံၤမ့ၢ်တၢ်ခဲအံၤ ယအဲၣ်ဒိးဖုသံနီၣ်ထီၣ် ဒုးဖုသံနီၣ်ထီၣ်က့ၤလၢ အဝဲတနံၤညါမၤထူရၤမုၢ်နံၤန့ၣ်လီၤ. အဲၣ်ဒိးဒုးဖုသံနီၣ်က့ၤသုမုၢ်သံၣ်ဘိကိးနီၢ်ဂၤဒဲးန့ၣ်လီၤ. ပှၤမ့ၢ်တဲသုနဖိအတကျိၤဘၣ်ဆှၢလၢသုန့ၣ်ဒီး ဆိကမိၣ်မိၢ်ပၢ်သ့ၣ် ပတမ့ၢ်လၢ ပှၤလၢကတဲဒ်သိးပှၤလၢညါန့ၣ်ဒီးတအိၣ်ဘၣ်, ခဲအံၤန့ၣ်အိၣ်လံ သုနၢ်ဟူလံ သုထံၣ်လံ ကွၢ်လၢဆိကမိၣ်လၢသုသးပူၤ, ပှၤမ့ၢ်တဲနဖိဂၤအံၤတကျၢၤဘၣ်ဆှၢလီၤလၢသုပူၤန့ၣ် တဘၣ်ဆိကမိၣ်တၢ်ဒ်န့ၣ်တဂ့ၤ တဘၣ်ဆှၢတဂ့ၤ. နမ့ၢ်ကနၣ်ဝဲဒၣ်ပှၤသ့ၣ်တဖၣ်ယၤကလုၢ်, နဖိတဂၤအံၤတကျိၤဘၣ် ဆှၢလီၤလၢသုန့ၣ်, နဖိတဂၤအံၤမၤလိတၢ်တဖျဲးဘၣ် ဆှၢလၢသုန့ၣ်, နဖိဂၤတဒိကနၣ်ဘၣ် ဆှၢလၢသု, ဒီးသုမ့ၢ်ဒိကနၣ်တၢ်ကတိၤဝဲန့ၣ် မုၢ်တနံၤန့ၣ် တၢ်ကီတၢ်ခဲန့ၣ် ကဟဲက့ၤဘၣ်က့ၤနကစၢ်န့ၣ်လီၤ. ကဲတုၤ နတၢ်ဒိကနၣ်တခါန့ၣ် ကဟဲက့ၤစိာ်န့ၢ်က့ၤလၢတၢ်ကီတၢ်ခဲတၢ်နးတၢ်ဖှီၣ်လၢနကစၢ်အအိၣ်လီၤ, တမ့ၢ်ပှၤဂၤအိၣ်ဘၣ်. အဃိဒီးယအဲၣ်ဒိးလၢမိၢ်ပၢ် ခိၣ်နၢ်သရၣ်သမါစ့ၢ်ကီး နကပာ်သူၣ်ပာ်သး ကဆိကမိၣ်တၢ်ဂ့ၢ်ဝဲအံၤလီၤတံၢ်လီၤဆဲး ဘၣ်ဃးဒီးလၢသုန့ၣ်လီၤ. သုပဘၣ်မၤတၢ်တီၢ်ထီလၢအထီ ပထီၣ်သုးခိၣ်ကျၢၢ်ဖိတဂၤဒီး တၢ်ဒီး university college န့ၣ် ပကဘၣ်ဖျိ အဝဲန့ၣ်မး ပှၤလံၣ်အီၣ်လီအီၣ်ပှၤတန့ၢ်လၢၤဘၣ်. ပဘၣ်ကၢ်ထီၣ်တၢ်သူၣ်ဒူသးဒူလၢပစိၤပဆၢတၢ်ခဲအံၤန့ၣ်လီၤ. ပဘၣ်ကၢ်ထီၣ် နာ်က့ဒီးပှၤလၢအတအိၣ်ဒီးတၢ် အအိၣ်ဒီးတၢ်သူၣ်ဒူသးဒူတဖျိတ့ၢ်ဖျိတီဒီး အိၣ်ဒီးတၢ်သူၣ်ဆးသးဆးန့ၣ် ဒီဒူၣ်ဒီး တမ့ၢ်လၢပဆိကမိၣ်စ့ၢ်ပှၤသ့ၣ်တဖၣ်န့ၣ်ဘၣ်. နာ်သက့န့ၣ်ဒီး နလဲၤရှ့လိာ်နသးဒီး ပှၤလၢဟဲ control တၢ်လၢ KNU ဖုန့ၣ် နရှ့အီၤတန့ၢ်ဘၣ်. နပြၢလိာ်သးတန့ၢ်ဘၣ်. ဘၣ်န့ၣ် ပှၤလၢအတကျိၤဘၣ်န့ၣ် အဆှၢလၢသုး ပာ်ဝဲလၢသုးပူၤ, ပှၤလၢဟဲသ့ၣ်ညါနၢ်ပၢၢ်တဖၣ်န့ၣ် အဝဲဆှၢထီၣ်ဝဲဒၣ် ပာ်ထီၣ်ဝဲဒၣ်လၢ KNU တၢ်ပၢတၢ်ပြးပူၤ ဒ်သိးလၢ က control ဝဲဒၣ်ပှၤလၢအတကျိၤသ့ၣ်တဖၣ်လၢသုးန့ၣ်, အဝဲန့ၣ်န့ၣ် အလီၤတံၢ်လီၤ. နမ့ၢ်ဘၣ်ကွၢ်န့ၣ် နမ့ၢ်ကနၣ်လၢကျိာ်ကလုာ်န့ၣ် တဲဝံၤလံ သိၣ်လိဝဲလံ ဘၣ်ဃးလၢ military industrial complex န့ၣ် ဘၣ်ဃးဝဲဒၣ်လၢတၢ်မၤတၢ်သူဝဲဒၣ်သုးသ့ၣ်တဖၣ်န့ၣ်ဒ်လဲၣ်. အဃိန့ၣ်ဒီး ပထံၣ်ဘၣ် ပပှၤကညီလၢအကဲသုးတဖုဂ့ၤတဖုန့ၣ် လီၤသးကညီၤဒိၣ်မး, တၢ်ကတိၤဃီန့ၣ် ပသံလၢထံကီၢ်ဒီးပှၤကလုာ်အဂီၢ် ပှၤလၢအ control နၤန့ၣ်န့ၣ် မတၤလဲၣ် နဘၣ်သ့ၣ်ညါဟီ, ပှၤလၢအ control ယၤန့ၣ် မ့ၢ်မတၤလဲၣ်. တဘၣ်တဲလၢထံကီၢ်ဒီးပှၤကလုာ်အဂီၢ်ဒ်တဂ့ၤ, အိၣ်ဘၣ်ကဲဖဲန့ၣ်ကၠိဖိ သုတၢ်သူၣ်ဒူသးဒူန့ၣ်ဒီး ပှၤဖၢလီၤန့ၢ်သုဒ်လဲၣ်, ပနၢ်ပၢၢ်ခဲလၢာ်လီၤ. အဃိန့ၣ်ဒီး ပှၤတနီၤနီၤန့ၣ်ဒီး အိၣ်တုၤဒၣ်တၢ်ကတိၤဝဲန့ၣ် အိၣ်တုၤဒၣ်လၢပမိၢ်ပပၢ်ခိၣ်နၢ်တနီၤအကျါတနီၤဒံး, သုမ့ၢ်ဘူၣ်တၢ် သုမ့ၢ်ဘူၣ်တၢ်န့ၣ် သုအိၣ်လၢကီၢ်ချၢ သုမ့ၢ်ဘူၣ်တၢ် သုအ့ၣ်လိာ် ဟဲက့ၤလီၤခး ဟဲက့ၤလီၤကဲသုးန့ၣ်, အတၢ်ဆိကမိၣ်န့ၣ်တုၤဖဲန့ၣ်လီၤ. ပှၤဘူၣ်တၢ်နဆိကမိၣ်ကဘၣ်က့ၤကဲသုးဒီးကဘၣ်ခးပယီၤလီၤ. နဆိကမိၣ်တၢ်ဆိကမိၣ်မ့ၢ်အိၣ်ဒ်န့ၣ်သ့ၣ်တဖၣ်န့ၣ်န့ၣ် နကမၤဒ်လီၤ. တဲလီၤတၢ်န့ၣ်ဒီး ကနါ, ဆိကမိၣ်သးလၢကတဲတၢ်ဒ်လဲၣ် ယထံၣ်ပှၤဆှၢန့ၢ်တၢ်တဂၤ, အဝဲ ကူကၤဒီးဆ့ကတီၢ်မုၢ်နီၢ်လီၤ. လဲၤဝဲဒၣ်ဒီးပှၤမၤမၤထူရၤမုၢ်န့ၣ်, တဲဝဲဒီးပှၤလၢအဘူၣ်တၢ် ပှၤလၢအဃ့စ့ၢ်ခီၣ်လိာ်သးနီၤ ပှၤလၢမ့ၢ်ဘူၣ်လီၤဘၣ်န့ၣ် ဟဲက့ၤလီၤ ကဲသုး ဝဲပကနၣ်ဃီတထံၣ်ဃီဒီးမ့ၢ် ဒီးပပှၤကညီန့ၣ် တၢ်မနုၤလဲၤဖၢန့ၢ်အခိၣ်နူာ်လၢတၢ်ဆိကမိၣ်ဒ်န့ၣ်ကျါလဲၣ်. တၢ်မနုၤလဲၤဖၢလီၤန့ၢ်အတၢ်ဆိကမိၣ်တၢ်ထံၣ်ဒ်န့ၣ်ကျါလဲၣ်. ပသ့ၣ်ညါလံတဘျီဃီလံ. တၢ်ဃိန့ၣ်ဒီး ပှၤထံၣ်ဝဲဒၣ် ခီမ့ၢ်ဒီး ပှၤထံၣ်ဆံးဝဲဒၣ် ပသုးကီၢ်သူလ့ၤသုးန့ၣ် ဒ်လဲၣ်န့ၣ်လၢတၢ်ဂ့ၢ်ဝဲန့ၣ် ယဆိကမိၣ်လၢသုးဖိကိးနီၢ်ဂၤဒဲး သုကဖုသံနီၣ်ဒီး သုးဖိကိးနီၢ်ဂၤဒဲး သုကကွၢ်ထံတၢ်ဂ့ၢ်ဝဲလီၤတံၢ်လီၤဆဲး. အဝဲန့ၣ်မ့ၢ်တၢ်လၢယအဲၣ်ဒိးတဲဝဲဒၣ် ကတိၤတၢ်ဒီးသုးမုၢ်သံၣ်ဘိလၢမၤထူရၤမုၢ်နံၤဝဲန့ၣ်လီၤ. တမ့ၢ်လၢယဲဖဲယတဲသု ယတဲသုလၢ သုမၤ သုကဲမၤထူရၤ ပပာ်လုၢ်ပာ်ပှ့ၤပာ်ကဲသုပာ် ဒ်သိးပှၤဂၤတဲမုၢ်ဆ့ၣ်မုၢ်ဂီၤ ယတဲပှၤတဲအါလံ. ပယူးယီၣ်ပာ်ကဲသုဟ့ၣ်လၤကပီၤသုအါန့ၣ်န့ၣ် သုသ့ၣ်ညါလီၤ. နာ်က့လၢသုတၢ်ဆိကမိၣ်ဘၣ်မနုၤပှၤ control သုန့ၣ်လဲၣ်ဝဲန့ၣ်န့ၣ် အဝဲန့ၣ်ယအဲၣ်ဒိးလၢသုကဖုသံနီၣ်ဒီး ပအိၣ်လၢတၢ်ဂဲၤလိာ်ဆၢကတီၢ် ဒီးဘၣ်မနုၤလၢသုဒ့ခိၣ်သုကျိာ် မတၤတဂၤမး ပှၤဖျိထီၣ် college ခီကျီၢ်တအိၣ်ဘၣ်လဲၣ်. သုကဘၣ်သ့ၣ်ညါ သုကဘၣ်နၢ်ပၢၢ် တုၤဒၣ်လဲာ်လၢပတဲမုၢ်ကွံာ်လံ ပှၤတနီၤနီၤကဲခိၣ်နၢ်ကဲပှၤဖးဒိၣ်နာ်က့ ကတိၤလီၤဒီး မ့ၢ်ဘူၣ်ဒီးန့ၣ်ဒီး မ့ၢ်အိၣ်လၢမ့ၢ်အဲၣ်ဒိးတဲဒီး မ့ၢ်သ့မ့ၢ်ဘၣ်န့ၣ် ဟဲက့ၤလီၤ ဟဲက့ၤမၤလၢကစၢ်အံၤ ပယီၤအိၣ်ဒီဒူၣ် အတၢ်ဆိကမိၣ်န့ၣ် အိၣ်လၢဖဲပယီၤဒီး ပှၤကညီဘၣ်အ့ၣ်လိာ်ဘၣ်ခး မ့ၢ်ဘူၣ်န့ၣ်ခးလိာ်သးလီၤတၢ်န့ၣ်န့ၣ်. အဃိဒီး အဝဲအံၤမ့ၢ်တၢ်တခါလၢပပှၤကလုာ်ဘၣ်မၤအါထီၣ် မၤထီထီၣ်တၢ်ဆိကမိၣ်သ့ၣ်တဖၣ် ဘၣ်ဃးဒီးပကညီထံရူၢ်ကီၢ်သဲးန့ၣ်လီၤ. တၢ်ဟဲဖၢန့ၢ်ပခိၣ်နူာ်ယါဒီး ပဆိကမိၣ်ဒီးယါန့ၣ် မ့ၢ်ပနၢ်ပၢၢ်သ့တၢ်နံၣ် 60 70 န့ၣ်ဒီး ကီဒိၣ်မးလၢပဘၣ်ဆီတလဲပတၢ်ဆိကမိၣ်တၢ်ထံၣ်န့ၣ်လီၤ. ဒီးတၢ်ဘၣ်ဒၣ်လဲာ်ပတူၢ်လိာ်တသ့လၢၤဘၣ်န့ၣ် အလီၤတံၢ်လီၤ. နအိၣ်မူလၢတၢ်တဘၣ်နံၣ်ပူၤ 60 70 န့ၣ်ဒီး ပှၤတဂၤန့ၣ်ဒီး အိၣ်မူန့ၣ် 60 70 ဒီး မၤကၢ်န့ၣ် အီၣ်ကၢ်န့ၣ် တသံဘၣ်, နလဲၤတဲလၢနအိၣ်မူယါန့ၣ်ကမၤန့ၣ် ပှၤတလိၣ်တသ့နီတဂၤဘၣ်. နာ်က့ ပတဲဒၣ်ဝဲန့ၣ် လၢပှၤတစိၤညါဒီး ပှၤဆူညါတစိၤ တမ့ၢ်ပှၤတစိၤဃီဃုာ်ဒီးပှၤလၢာ်ဘၣ်. အဃိဝဲအံၤမ့ၢ်ဒၣ်ဘၣ်ဃးဒီး မၤထူရၤဘၣ်ဃးဒီးသုးသ့ၣ်တဖၣ်အံၤနီၤ ယအဲၣ်ဒိးတဲထဲနၤ ကဲက့ၤကဒါက့ၤဒီး လၢခံကတၢၢ်တကုာ်ဖိ လၢခံကတၢၢ်တကုာ်ဖိန့ၣ်ဒီး ဘၣ်ဃးဝဲဒၣ်ဒီး ပထံၣ်ဘၣ်လံ ပှၤကညီခဲပှၤအ့ၣ်လိာ်တိၢ်နါလိာ်သးအိၣ်အါမး, အဃိလၢအကျါန့ၣ်အိၣ်ဝဲဒၣ်ဒီး KTLA ဒီး အဝဲဒၣ် KNU တဲတဘၣ် the government ကီၢ်သူလ့ၤဒီး KNU, Karen National Union ဒီး ပမ့ၢ်တဲကညီဒီကလုာ်စၢဖှိၣ်ကရၢဒီး ကီၢ်သူလ့ၤပဒိၣ်သ့ၣ်တဖၣ် အတၢ်အ့ၣ်လိာ်ဆိးက့ ဟဲကဲထီၣ်ဝဲဒၣ် 1940, 94, 95 ပှၤလၢဟးထီၣ်သ့ၣ်တဖၣ်န့ၣ် တမၤလၤကပီၤမၤထူရၤမုၢ်နံၤနီတဘျီလၢၤဘၣ်, အပဲကွံာ်မၤထူရၤမုၢ်နံၤန့ၣ်လီၤ. 2007, 2008 ပှၤလၢအက့ၤလီၤလၢပသ့ၣ်ညါပစိၤပဆၢပတီၢ် လၢဖုထ့မီၢ် တၢၢ်ကွံာ်ဝဲဒၣ်မၤထူရၤခဲလၢာ်ခဲဆ့လံ, တမၤလၤကပီၤလၢၤဘၣ်. ဒီးအတၢ်ကီတၢ်ခဲတအိၣ်ဘၣ်. ဒီးပပှၤကညီန့ၣ်န့ၣ် ပှၤကညီတၢ်ကီတၢ်ခဲတအိၣ်ထဲန့ၣ်ညါဘၣ်. လၢမုၢ်မဆါတနံၤညါမး လၢအစိၤအပူၤကွံာ်ဒံးဘၣ်သ့ၣ်ကိး ခဲခဲဒီးအဝဲသ့ၣ် ပှၤလၢအက့ၤလီၤသ့ၣ်တဖၣ် ခဲဒ်သိး BGF, PC မတၤတၢ်ကီတၢ်ခဲအိၣ်ဒီးတအိၣ်ဒီး KNU အါဘၣ် အိၣ်ဒၣ်တဘျီတခီၣ်ကဲထီၣ်န့ၣ်လီၤ. လၢတၢ်အ့ၣ်လိာ်ဆိးက့လိာ်သးပတီၢ်လီၤ. မ့မ့ၢ်လၢ the government ကီၢ်သူလ့ၤဒီး KTLA န့ၣ် တၢ်ကီတၢ်ခဲအိၣ်ဒီး KNU ဒ်လဲၣ် ဘၣ်ဃးဒီး policy တမ့ၢ်လၢယတဲတရီတပါဒီးတဲနၢ်ဆိတမ့ၢ်ဘၣ်. အဘၣ်ဃးဝဲဒၣ်ဒီးလၢ ပၢပြးတကွီၢ် အဃိန့ၣ်န့ၣ် နကထံၣ်ဘၣ် နကထံၣ်ဘၣ်ဝဲဒၣ်လၢ ဘၣ်မနုၤလၢ PC န့ၣ် တၢ်ကီတၢ်ခဲဒိၣ် အတမၤလၤကပီၤ မၤထူရၤမုၢ်နံၤဘၣ် မၤတလမၤလၢတၢ်ပၢၢ်ဆၢမုၢ်နံၤဘၣ် တအိၣ်နီတမံၤဘၣ် နာ်က့တၢ်ကီတၢ်ခဲတအိၣ်ဘၣ်လဲၣ်. မ့ၢ်မတၤ control အီၤန့ၣ်တဂၤလဲၣ်. ကဲ ဟဲက့ၤကဒါ ပကတဲဒီးလၢ ခီဖျိတၢ်အ့ၣ်လိာ်ဆိးက့နာ်က့လၢ KTLA ဒီး ပတတဲလၢသုးဘၣ်, ပကတဲဝဲဒၣ်လၢပဒိၣ်အတကွီၢ်ပူၤ, အကဲဝဲဒၣ် ပဒိၣ်လၢအမ့ၢ်ဝဲဒၣ်ကီၢ်သူလ့ၤပဒိၣ်လၢကိးလီၤသး, ဒီးတၢ်ကရၢကရိလၢကိးလီၤသး, ပကိး KNU, ဒီးပကိးဒၣ်လၢ GOK, အဝဲအံၤန့ၣ်န့ၣ် တၢ်ဘၣ်ဂံာ်ဂုာ် အတၢ်ဘၣ်ဂံာ်ဂုာ်ဝဲန့ၣ်န့ၣ် ပထံၣ်ဘၣ်လံ The government ကီၢ်သူလ့ၤလၢက့ၤအိၣ်ထီၣ်ဝဲဒၣ်တဖုအံၤန့ၣ်န့ၣ် ပကိးလၢ KTLA ပှၤနၢ်ပၢၢ်ရှဲတကဲး, KTLA တဖုဟဲက့ၤဒီးန့ၣ်န့ၣ် အဝဲဟဲက့ၤစိာ်တၢ်မနုၤလဲၣ်, အဟံးဃာ်တၢ်မနုၤလဲၣ်, မၤထူရၤမုၢ်နံၤ တၢ်ပၢၢ်ဆၢမုၢ်နံၤ ကယဲၢ်မုၢ်နံၤလၢအအိၣ်တ့ၢ်လၢကီၢ်သူလ့ၤ ဒုးအိၣ်ထီၣ်လၢပျၢၤသ့ၣ်တဖၣ်န့ၣ် ပာ်ဃာ်ခဲလၢာ်လီၤ. တဒ်သိး DKBA တဒ်သိး PC တဒ်သိး BGF သ့ၣ်တဖၣ်န့ၣ်ဘၣ်. မ့ၢ်ဘံတၢ်သ့ၣ်တဖၣ်သ့ၣ်တဖၣ်န့ၣ် တၢ်ဂ့ၢ်ခဲလၢာ်လီၤ. နာ်က့အတၢ်ဂ့ၢ်ကီတအိၣ်ဘၣ်, တၢ်ဂ့ၢ်ကီတအိၣ်ဘၣ် ပတဲလံ. နာ်က့ပှၤတဖုန့ၣ်ဒီး လၢဟဲက့ၤဟံးဃာ်မၤထူရၤမ့ၢ်ဂ့ၤ အပာ်ဖျါမၤလၤကပီၤ လၢတကးဘၣ်မဲာ်ညါန့ၣ် ကမၤနီၣ်ဆိကီၢ်သူလ့ၤထံသဘျ့ကီၢ်သဘျ့အမုၢ်နံၤဒံး, တဘျီအခါန့ၣ်ဒီး တၢ်ဘိးဘၣ်ရၤလီၤ, တၢ်ဘိးဘၣ်ရၤလီၤတမ့ၢ်ဘၣ်, တၢ်ပာ်ဖျါထီၣ်ဝဲဒၣ်ကီၢ်သူလ့ၤပဒိၣ် တဘျီအခါန့ၣ်ပသ့ၣ်ညါလံ. ဒီးဟဲက့ၤ ပှၤတဖုန့ၣ်ဒီးမၤဒီးကီၢ်သူလ့ၤအမုၢ်နံၤဒီး ဒီးပမ့ၢ်တဲညါန့ၣ်ဒီး ဘၣ်မနုၤပှၤတဖုပှၤတဲလၢပူၣ်ထီၣ်လီထီၣ်ဒီး အမၤတၢ်မၤခါအံၤ အါန့ၢ်ဒံး KNU မၤဝဲလဲၣ်, တၢ်သံကွၢ်န့ၣ်အိၣ်ထီၣ်, တမ့ၢ်လၢပတြၢၤ KTLA တမ့ၢ်ဘၣ်, the government ကီၢ်သူလ့ၤတမ့ၢ်ဘၣ်. တၢ်လၢယထံၣ် ဒီးတၢ်ဂဲၤလိာ်ဝဲဒၣ်လၢ policy အဝဲန့ၣ်ဒီး ယအဲၣ်ဒိးလၢသုကထံၣ်န့ၣ်လီၤ. အဝဲ policy ပတတဲလၢပှၤတဂၤအံၤမၤတၢ်ဘၣ်မၤတၢ်ကမၣ်ဘၣ်, ပတဲလၢ policy တၢ်မၤဝဲ. နမ့ၢ်က့ၤကွၢ်က့ၤလၢပှၤကညီကီၢ်သူလ့ၤလံာ်မုၢ်နံၤဒိၣ်မုၢ်နံၤထီသ့ၣ်တဖၣ်န့ၣ် အိၣ်ဝဲဒၣ်ဒီးကီၢ်သူလ့ၤမုၢ်နံၤ တၢ်ဘိးဘၣ်ရၤလီၤပဒိၣ်အမုၢ်နံၤန့ၣ်အိၣ်ဝဲဒၣ်. အဃိန့ၣ်န့ၣ် အဝဲပှၤတဖုလၢပကိးဒၣ်လၢကီၢ်သူလ့ၤ government အဝဲန့ၣ်န့ၣ် ပှၤတဖုဟဲက့ၤစိာ် ဟဲက့ၤမၤဖျါဒၣ်တခါအံၤ, ဒီးပမ့ၢ်တဲပှၤတဖုန့ၣ် လဲၤပူထီၣ်ဝဲဒၣ် KNU ယါလဲၣ်, အကဲထီၣ်ကရၢထီၣ်ဆံးလီၤဖးယါလဲၣ်. ဒီးတၢ်စံးဆၢမုၢ်ဂီၤန့ၣ်ဒီး စံးဆၢလီၤသ့လီၤ. ဒီးဘၣ်မနုၤ KNU န့ၣ်ဒီး အတမၤလၤကပီၤလၢကီၢ်သူလ့ၤမုၢ်နံၤနီၤ တဘျုးနံၣ်တဘျုးလါတဘျုးဆံဘျုးကယၤလံလဲၣ်. ဒီးနမ့ၢ်အဲၣ်ဒိးဟ့ၣ်ဒီးနတၢ်ထံၣ်နတၢ်ဆိကမိၣ်နီၤဖဲန့ၣ်သ့လီၤ. အဃိဒီးအဝဲမ့ၢ်ဒၣ်တၢ်လၢယအဲၣ်ဒိးဒုးသ့ၣ်နီၣ် သုကကွၢ်ကမျၢၢ်သ့ၣ်တဖၣ်, ဒီးဘၣ်မနုၤ KTLA တဖုန့ၣ်ဒီး ဒုးအိၣ်ထီၣ်က့ၤပှၤကညီအခိၣ်ဂီၤဒီးကျဲးစၢးမၤတၢ်တခါအံၤလဲၣ်. တၢ်လၢအမၤဝဲသ့ၣ်တဖၣ်အံၤ အနီၢ်ကီၢ်န့ၣ် ပှၤကညီထံရူၢ်ကီၢ်သဲးလၢဘၣ်အိၣ်ယံၤပာ်လီၤဝဲလီၤ. တမ့ၢ်ကထီဒါဒီးတမ့ၢ်လၢ ယဟးဆှၢနုာ်နါစိၤတၢ်ဘၣ်. တၢ်သ့ၣ်တဖၣ်အံၤဘၣ်အိၣ်ယံၤပာ်လီၤဝဲ, လၢထံသဘျ့ကီၢ်သဘျ့အကျဲန့ၣ်ဒီး ပဘၣ်မၤန့ၣ်လီၤ. ဒီးထံကီၢ်ကိးဘ့ၣ်ဒဲးအမၤတၢ်ဒ်အံၤန့ၣ်လီၤ. နာ်က့ ယတတဲကၠီၤသူကၠီၤဝါန့ၣ်ဂ့ၤဘၣ်, ယတဲဂၤ ပဟဲယတဲဒီးလၢ KTLA တကွီၣ်လီၤ KNU တကွီၣ် တၢ်ဖံးတၢ်မၤ, တၢ်ဖံးတၢ်မၤအပူၤန့ၣ်လီၤ. ပမ့ၢ်လဲၤကွၢ်လၢ personal တဂၤတဂၤဒီး ပှၤအၢ တၢ်နအိၣ်မူလၢပှၤအၢအကျါနံၣ်တုၤလါတုၤနံၣ်လီၤ နအၢလီၤကိးဂၤဒဲးလီၤ နပာ်ဃုာ်ဒီးနၤဒီးယၤ နာ်က့ခဲခဲ ယတဲဘၣ်ဃးလၢတၢ်ဖံးတၢ်မၤတကွီၣ်အပျံၤန့ၣ်လီၤ. ပှၤတဖုလၢတၢ်ကိးအီၤလၢပှၤလီၤ ပှၤမၤပြူၣ်ထီၣ်တၢ် ပှၤတမျၢ်တမျၢ်တၢ်ပှၤ နာ်က့ဒီးဘၣ်မနုၤလၢအမၤကီၢ်သူလ့ၤတၢ်မၤခါအံၤန့ၣ် အန့ၣ်တၢ်သံကွၢ်. အဃိဒီးပမ့ၢ်ဟ့ၣ်ဂံၢ်ဘါ ပမ့ၢ်ကတိၤသကိးဒီးကၠီနီၢ်ခိၣ်လီၤတံၢ်လီၤဆဲး ယဆိကမိၣ်ပကဃုန့ၢ်တၢ်ဆၢဒီး ပကနၢ်ပၢၢ်ဒီးအါထီၣ်လီၤ သုးမုၢ်သံၣ်ဘိတဖုဂ့ၤတဖုဂ့ၤ ဘၣ်မနုၤလဲၣ် ပမ့ၢ်တတဲသကိးတၢ်ဘၣ်န့ၣ်ဒီး ပကဆိကမိၣ်ပှၤတဂၤန့ၣ် ဒ်သိးယတဲမုၢ် ပတဆိကမိၣ်အိၣ်ဖဲနဖိန့ၣ်မ့ၢ်တကျၢၤန့ၣ် ဆှၢလၢသုး နဖိန့ၣ်အနၢ်က့ၤန့ၣ် ဆှၢန့ၣ်ထီၣ်ကၠိတမုာ်န့ၣ် ဆှၢလၢသုး တၢ်ဆိကမိၣ်လဲၤအိၣ်တဖဲန့ၣ်လီၤ. ယအဲၣ်ဒိးလၢ တၢ်ဆၢကတီၢ် မၤလိတၢ် ဘၣ်မနုၤလၢတၢ်မၤလိအပတီၢ်လၢအထီန့ၢ်ဒီးတၢ်ပာ်လံာ်ပာ်ကဲအီၤလဲၣ်န့ၣ်လီၤ. အဝဲန့ၣ်ကဲဝဲဒၣ် အဂၤလၢ ကဲဝဲဒၣ် ဟီၣ်ခိၣ် nature ပာ်လီၤတၢ်သိၣ်တၢ်သီတခါ နထီၣ် university နဖျိ college ခီ နမ့ၢ်တကျၢၤနာ်က့ နမ့ၢ်ဖျိဝဲန့ၣ်န့ၣ်ဒီး တၢ်ပာ်လံာ်ပာ်ကဲတၢ်ပာ်ဒိၣ်နၢ်သ့ ခီဖျိပှၤပာ်လီၤဝဲဒၣ် standard အပတီၢ် ဝဲဒၣ်ဝဲန့ၣ် ပမ့ၢ်တဲဝဲဒၣ်လၢ တၢ်ကူၣ်ဘၣ်ကူၣ်သ့အတၢ်စိတၢ်ကမီၤအကျဲန့ၣ်ပာ်လီၤဝဲဒၣ်ဒ်န့ၣ် ခဲခဲအဃိန့ၣ် ပှၤလၢအဖျိ ဖျိဒိၣ်ဝဲဒၣ် ကၠိဒိၣ်ကၠိထီန့ၣ် အဒိန့ၣ်န့ၣ် ခဲခဲန့ၣ် ဟ့ၣ်နၤဒိတခါ ပှၤတဂၤဖျိဒၣ် န့ၢ်ဝဲဒၣ် doctor PhD အ degree ယဲန့ၣ် ယတန့ၢ်ဝဲဒၣ် PhD degree ဘၣ်. နာ်က့ပှၤတဂၤန့ၣ် အထိတၢ်သ့ ယထိသ့ အနီၢ်ကဘီယူၤသ့ ယနီၢ်ကဘီယူၤသ့ ဘၣ်အါမးတခါန့ၣ် မၤသ့ခဲလၢာ်လီၤ. နာ်က့ယတဖျိသီဘၣ်န့ၣ်ဒီး မတၤတဂၤမးတပာ်ကဲယၤ အဝဲန့ၣ်ဟီၣ်ခိၣ်ပာ်လီၤဝဲဒ်န့ၣ် တၢ်တီဘၣ်တၢ်ဝဲန့ၣ် အဃိန့ၣ် ဒ်ဟီၣ်ခိၣ်ပာ်လီၤဝဲအသိးဒီး ဟ့ၣ်လီၤတၢ်စိတၢ်ကမီၤန့ၣ် ပဝဲပှၤကညီဖိဒီး ပှၤဂုၤလိာ်ဝၤလိာ်န့ၣ် ပှၤကန့ၢ်ဒၣ်ဝဲန့ၣ် န့ၢ်ဘၣ်တၢ်စိတၢ်ကမီၤဒ်သိးလၢ ပှၤကပာ်လံာ်ပာ်ကဲဝဲဒၣ်ပှၤဂဲၤလိာ်. အဃိဒီးပလိၣ်ဘၣ်လၢကၠိဖိ ပှၤကညီကၠိဖိသ့ၣ်တဖၣ်န့ၣ်လီၤ. ကဂဲၤလိာ်တၢ်ဝဲန့ၣ်ဒ်သိးတၢ်ကပာ်ကဲပှၤအဂီၢ်ကသ့အဂီၢ် အန့ၣ်ယတဲလီၤဘၣ်ဃးလၢ တဲာ်ထီပတီၢ်ထီလီၤတမ့ၢ်လၢ တၢ်သ့ၣ်ညါနၢ်ပၢၢ်တၢ်ကူၣ်သ့တၢ်နီတမံၤဘၣ်. ပှၤဖျိ PhD တကျၢၤသံဘၣ်အိၣ်ဒီဒူၣ်လီၤ. ပှၤဖျိဒီး PhD အကဲထီၣ် Homeland Security ဘၣ်ကွၢ် အအိၣ်ဒံး. အဃိန့ၣ်န့ၣ် တၢ်လၢယအဲၣ်ဒိးတဲအီၤန့ၣ်ဒီး ခီဖျိလၢဟီၣ်ခိၣ်ပာ်လီၤဒီး တၢ်ဘျၢလၢဘၣ်ဃးကူၣ်သ့အလီၢ်လၤန့ၣ်အဃိဒီး ပလိၣ်ဘၣ်လၢပကဘၣ်မၤန့ၢ်အီၤ ဒ်သိးလၢ တၢ်ကပာ်ကဲပှၤ တၢ်ပာ်လုၢ်ပာ်ပှ့ၤပှၤအဂီၢ်န့ၣ်လီၤ. အဝဲန့ၣ်န့ၣ် ပတထီဒါတၢ်ကူၣ်ဘၣ်ကူၣ်သ့ဘၣ်. တဘျီတခီၣ်န့ၣ် ပတဲလၢ ပပှၤကညီဒီး ပတဖျိကၠိဖျိကီ ဖျိကၠိထီကၠိကီၢ် ကၠိဒိၣ်ကၠိထီဘၣ်အဃိန့ၣ်ဒီး ပတပာ်လုၢ်ပာ်ကဲပှၤန့ၣ် အမ့ၢ်လီၤ. တၢ်ခါန့ၣ်လၢ ဟီၣ်ခိၣ်ပာ်လီၤဝဲအပနီၣ် အနီၢ်ကီၢ်တၢ်မ့ၢ်တၢ်တီနီၢ်နီၢ် ပပှၤကညီပဘၣ်ပာ်ကဲလိာ်ပသးလီၤ. ပဖျိကၠိဒိၣ်ထီ ပတဖျိကၠိဒိၣ် တၢ်မ့ၢ်ဟ့ၣ်တၢ်ခွဲးတၢ်ယာ်လၢပှၤကိးနီၢ်ဂၤဒဲးမၤသ့န့ၣ်ဒီး ပမၤသ့ကိးဂၤဒဲးလီၤ. ပပၢလိာ်သးတညီဘၣ်. အဒိန့ၣ်ခဲကဲအံၤဒီး ယၤတဂၤ ဒီးနၤဒ်နဖျိ 12 တီၤ ယၤဒ်ယဖျိ 5 တီၤ ကဲလဲၣ်နီၢ် ပျ့ၤကဘီယူၤခံဂၤလၢာ် ဟ့ၣ်တၢ်ခွဲးတၢ်ယာ်ခံဂၤလၢာ် ပှၤခံဂၤလၢပျ့ၤကဘီယူၤဘၣ်ခံဂၤလၢာ်လီၤ. နာ်က့ပှၤတအဲၣ်ဒိးမၤယါန့ၣ်ဘၣ်. ပအဲၣ်ဒိးဆီလီၤတၢ်ခဲဒီး အကဲဝဲဒၣ် ပမ့ၢ်ယုၢ်ထီၣ်န့ၢ်အမံၤဒီး ပကတဲလၢ education industrial complex တၢ်န့ၣ်ကထံၣ်ဘၣ်လၢသုး တၢ်မၤအီၣ်သုး တၢ်တၢ်ကူၣ်ဘၣ်ကူၣ်သ့နာ်က့ အကဲဝဲဒၣ်မုၢ်ကျိၤဝဲၤကွာ်တၢ်မၤတခါလီၤမး. ပှၤမၤထီၣ်ဝဲ ပှၤမၤထီၣ်ပတဲာ်ထီတီၤထီလၢပှၤအ့ၣ်လိာ်အသးနီၤန့ၣ် မၤဆံးပှၤနးပှၤဖှီၣ်ဘျီန့ၣ် တၢ်ကတိၤတနီၤလဲၤထီဒါပှၤဖှီၣ် ပှၤဖှီၣ်တနီၤနီၤန့ၣ်ဒီး တၢ်ကူၣ်ဘၣ်ကူၣ်သ့ဒီး တၢ်သ့ၣ်ညါနၢ်ပၢၢ်အိၣ်ဘျီန့ၣ်ဒီး မၤတၢ်သ့ဒ်သိးပှၤကညီခဲလၢာ်လီၤနာ်က့ဒီး တၢ်တဟ့ၣ်အီၤတၢ်ခွဲးတၢ်ယာ်ဘျီန့ၣ် အဝဲန့ၣ်ပှၤကိးလၢ education industrial complex အ့ၣ်လိာ်ဝၤလိာ်သး တၢ်နီၢ်ကီၢ်ပဘၣ်သ့ၣ်ညါလၢ ပှၤကူၣ်ဘၣ်ကူၣ်သ့လဲၣ်လဲၣ် ပှၤတကူၣ်ဘၣ်ကူၣ်သ့မ့ၢ်တအိၣ်ဘၣ်န့ၣ်ဒီး အမၤတၢ်မနုၤ အက့ၣ်အ့ၣ်လိာ်သးလီၤ. နကီၢ်သူလ့ၤပအိၣ်ထဲ PhD မး နအမဲရကၤအိၣ်ထဲ PhD မး အ့ၣ်လိာ်အီလိာ်အသးလၢာ်ကၠီလီၤ. ပကဘၣ်သ့ၣ်ညါလၢပှၤကညီအလုၢ်အပှ့ၤ beginning လၢပဟဲလီၤတဲာ်ပူန့ၣ်ဒီး တၢ်ဝဲခါန့ၣ်တလိၣ်လၢပှၤသိၣ်လိဘၣ် တလိၣ်ပလဲၤထီၣ်ကၠိထီၣ်ကီၢ်ဘၣ်. ပဘၣ်နၢ်ပၢၢ်အီၤတထံၣ်ဒီး အဃိန့ၣ်ဒီး ပှၤအိၣ်ဒီးပှၤကူၣ်ဘၣ်ကူၣ်သ့ ပှၤပတီၢ်ထီအိၣ် ပှၤပတီၢ်ဖုၣ်အိၣ် ဒ်သိးတၢ်ခဲလၢာ်ခဲဆ့န့ၣ်ဒီး ပဘၣ်သ့ၣ်ညါပှၤကညီအလုၢ်အပှ့ၤတခါန့ၣ်လီၤ. အဝဲန့ၣ်ပအဲၣ်ဒိးတဲန့ၣ်န့ၣ် အဝဲဘၣ်ဟဲက့ၤဝဲအခါလၢ ပကဲဒၣ်ကီၢ်သူလ့ၤဟီန့ၣ်ဒီး ဘၣ်ဃးဒီးတၢ်ကူၣ်ဘၣ်ကူၣ်သ့လၢကဲအဃိန့ၣ် ယတဲဝဲဒၣ်တၢ်ဂ့ၢ်ဝဲန့ၣ်လီၤ. အဃိဒီးပလိၣ်ဘၣ်က့ၤ ပကညီလၢကမၤလိတၢ်လၢအပတီၢ်ထီ လၢဟီၣ်ခိၣ်အတၢ်ပာ်ပနီၣ် တမ့ၢ်လၢပပှၤကလုာ်ပာ်ပနီၣ် ပပှၤကလုာ်ဒီး ပပာ်ပနီၣ်ပကဘၣ်အဲၣ်ပပှၤကလုာ်ဒီး အဲၣ်တၢ်မ့ၢ်တၢ်တီန့ၣ်ဒီး အဝဲန့ၣ်တၢ်လၢတၢ်ပှဲၤလီၤ. လၢပပှၤကလုာ်အဂီၢ်န့ၣ် နာ်က့ဒီး ဒ်ဟီၣ်ခိၣ်တၢ်ပာ်ပနီၣ်န့ၣ် ပကဘၣ်အိၣ်ဒီး ကူၣ်သ့လၢအပတီၢ်ထီ တီၤလၢအပတီၢ်ထီအဃိန့ၣ် တၢ်ဝဲန့ၣ် ပကြၢးမၤန့ၢ်စ့ၢ်ကီးလၢပပှၤကညီအကျါန့ၣ်လီၤ. ပပှၤကညီဖိန့ၣ် ပနၢ်ဟူလၢအ pro PhD အိၣ်လၢဂၤညါ နာ်က့အတလီၤဆီက့ၤဆိဒီးပှၤဘၣ် န့ၣ်အအိၣ်ဒီဒူၣ်လီၤ. တလီၤဆီဘၣ်. နာ်က့ပဘၣ်သ့ၣ်ညါပပာ်ပာ်လုၢ်ပာ်ပှ့ၤ အဝဲသ့ၣ်တဖၣ်ကျဲးစၢးဝဲဒ်သိးလၢ ဟီၣ်ခိၣ်ပာ်လီၤပာ်ပနီၣ်တၢ်ဝဲန့ၣ်ဒီးမၤဝဲန့ၣ်အဃိဒီး ပဝဲပှၤကညီဖိန့ၣ် အကျိာ်တကျိာ်ပဘၣ်ပာ်လုၢ်ပာ်ပှ့ၤအီၤတၢ်ဝဲန့ၣ် ပဘၣ်အိၣ်လၢပသးအိၣ် ပတၢ်ကူၣ်ဘၣ်ကူၣ်သ့ ပတၢ်အဲၣ်ပတီမ့ၢ်တအိၣ်ဘၣ် ပတၢ်နၢ်ပၢၢ်နၢ်ဘှါအိၣ်ထဲလဲၣ်ထဲလဲၣ် ပတီၢ်မ့ၢ်တအိၣ်ဒ်သိး မ့ၢ်တထီဒ်သိးအဝဲဘၣ်န့ၣ်ဒီး ပဘၣ်ပာ်လုၢ်ပာ်ပှ့ၤတၢ်ဝဲန့ၣ် ဒ်ဟီၣ်ခိၣ်ပာ်လီၤပနီၣ်ဝဲအသိးန့ၣ်ဒီး ကဘၣ်အိၣ်လၢပသးပူၤ အဝဲန့ၣ်မး ပကီၢ်သူလ့ၤဒီးကလဲၤထီၣ်လဲၤထီ အဝဲမ့ၢ်တၢ်လၢယအဲၣ်ဒိးတဲသကိးတၢ်ဒီးကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါ ဘၣ်ဃးလၢမၤထူရၤမနုၤ တနံၤညါအံၤဒ်ဝဲဒၣ် ယဟ့ၣ်ဝဲဒၣ်မၤထူရၤ အတၢ်ဟ့ၣ်ဝဲန့ၣ်လီၤ. သုမ့ၢ်တူၢ်လိာ်ဝဲဒၣ် ပ KNU အတၢ်လဲၤဝဲဒၣ်ဆူ ကီၢ်ပယီၤ federal ဝဲန့ၣ်န့ၣ် မၤထူရၤလၢပမၤဝဲန့ၣ် မ့ၢ်တၢ်ကလီကလီ, တၢ်ကလီကလီတကးဘၣ် မဲာ်ညါန့ၣ်ဒီး မ့ၢ်ပဆီၣ်ထွဲဒၣ်တၢ်အၢတၢ်သီ, မ့ၢ်ပဆီၣ်ထွဲဒၣ်ပှၤပူထီၣ်လီထီၣ်တၢ်, မ့ၢ်ပဆီၣ်ထွဲဝဲဒၣ်တမျၢ်သ့ၣ်တဖၣ်, ပမ့ၢ်တမၤလၤကပီၤမၤထူရၤဒ် ကီၢ်သူလ့ၤထံသဘျ့ကီၢ်သဘျ့ဘၣ်န့ၣ်န့ၣ် ပကဲဒၣ်ပှၤလၢအအၢ ဒီးပှၤလၢအပူထီၣ်လီထီၣ်တၢ် ဒီးပှၤလၢအဆီၣ်ထွဲဒၣ်တမျိးတမျၢ်သ့ၣ်တဖၣ်လီၤန့ၣ်န့ၣ် အမ့ၢ်တၢ်လၢယဟ့ၣ်သုလၢမၤထူရၤတနံၤညါန့ၣ်လီၤ. 2025 လါ August 12 သီ လၢကီၢ် USA ဝဲအံၤ နာ်သက့န့ၣ်ဒီး ပမ့ၢ်ထီဒါဝဲဒၣ်ပှၤလၢအလဲၤဝဲဒၣ်ဆူကီၢ်ပယီၤ federal ထီဒါစံးလၢ်န့ၣ် တမ့ၢ်လၢကူၣ်အၢကူၣ်သီမၤသံမၤဒီး ပတတူၢ်လိာ်ဘၣ်တၢ်လဲၤဝဲအံၤ ခီဖျိဘၣ်အူကၠံန့ၣ် ပကိးလၢမၤထူရၤလံ, ဘၣ်အူကၠံန့ၣ်န့ၣ် ပပာ်လၢအကဲဝဲဒၣ် ပှၤဒူပှၤဃိၤလံအဃိန့ၣ် ပှၤဒူပှၤဃိၤအခီပညီန့ၣ် ယသ့ၣ်ညါလံအဃိန့ၣ် တၢ်လဲၤဆူကီၢ်ပယီၤ federal န့ၣ်ဒီး ယကဘၣ်ထီဒါအံၤ ပှၤဒူပှၤဃိၤကဲထီၣ်က့ၤပှၤအၢပှၤသီန့ၣ် ယတတူၢ်လိာ်ဘၣ်အဃိန့ၣ်န့ၣ် အဝဲမ့ၢ်ဒၣ်တၢ်သ့ၣ်ညါလၢယအဲၣ်ဒိးဟ့ၣ်ဝဲဒၣ်ဆူသုးမုၢ်သံၣ်ဘိသ့ၣ်တဖၣ်န့ၣ်လီၤ. အဃိဒီးမ်ပသုတဆီတလဲဝဲဒၣ်မၤထူရၤအံၤဆူပှၤအၢပှၤသီတဂ့ၤအဂီၢ်န့ၣ် မ့ၢ်ယတၢ်ဟ့ၣ်ဂံၢ်ဘါဒီးယတၢ်ကတိၤလၢမၤထူရၤမုၢ်နံၤလၢ မၤထူရၤလၢကီၢ်အမဲရကၤ လါ August 12 သီနံၤဝဲန့ၣ်လီၤ. ယကတဲဘၣ်ထဲထဲန့ၣ်လီၤ. ပကထံၣ်လိာ်သးဆူညါတဘျီဒီး ဟ့ၣ်ဂံၢ်ဘါက့ၤ ပှၤဟဲကွၢ်တၢ်ဂၤ 50 ညါ အဂၤတကယၤဒ်တအိၣ်ဘၣ်နာ်က့ဒီးဂၤ 50 နီၤ ဖးရၤလံနာ်က့ဒီး ပှၤလၢ ပကတဲယၤပှၤလၢ အကွၢ်တၢ်သ့ၣ်တဖၣ် အတကွၢ်တၢ်သ့ၣ်တဖၣ် ကိးနီၢ်ဂၤဒဲး ပှၤကညီန့ၣ်န့ၣ် ပှၤကညီကိးနီၢ်ဂၤဒဲးန့ၣ်ဒီး ဆၢဂ့ၤဆၢဝါလိာ်ပသး ကတိၤအါထီၣ်က့ၤကီၢ်သူလ့ၤထံသဘျ့ကီၢ်သဘျ့ ကတိၤအါထီၣ်က့ၤကီၢ်သူလ့ၤ အတၢ်န့ၢ်သါ ကီၢ်သူလ့ၤအတၢ်ဖံးတၢ်မၤ တၢ်စိတၢ်ကမီၤ ပှၤထံပှၤကီၢ်န့ၣ် ပှၤကဘီယူၤန့ၣ် ကီၢ်သူလ့ၤကဘီယူၤတအိၣ်န့ၣ် ဘၣ်မနုၤအဃိလဲၣ် လၢတၢ်ဂ့ၢ်မနုၤလဲၣ်. ပှၤထံပှၤကီၢ်အိၣ်ဒီးပဒိၣ်ပပှၢ် ပှၤပာ်ကဲအီၤသ့ ဘၣ်မနုၤဝဲပပှၤကလုာ်တအိၣ်တၢ်တပာ်ကဲဝဲလဲၣ်. ကတိၤသကိးတၢ်ဂ့ၢ်ဝဲန့ၣ်အါဂီၢ်ဂီၢ်နီၤ တၢ်လၢယကတိၤအီၤသ့ၣ်တဖၣ်န့ၣ် မ့ၢ်တၢ်ဂ့ၢ်ကျါန့ၣ်လီၤ. အမ့ၢ်ကဲထီၣ်န့ၣ်ဒီး တၢ်ကျါန့ၣ်ဟဲအိၣ်ထီၣ်လီၤ. အဃိန့ၣ်ဒီး တမ့ၢ်ယထီဒါဝဲဒၣ်တၢ်ကရၢကရိနီတဖုဘၣ်. ပှၤတနီၤန့ၣ်ဟဲကိးယၤ KTLA အထွံၣ် အထိ welcome ယၤန့ၣ် easy လီၤ. ယၤန့ၣ် ယတကဲ KTLA မး ယကတဲတီတီနီၤ ယမ့ၢ်ပှၤလၢဆီၣ်ထွဲ KTLA လီၤ. တၢ်ကီၢ်သူလ့ၤအသုး နမ့ၢ်တဆီၣ်ထွဲဘၣ် လိၣ်မၤလၤကပီၤမၤထူရၤ လိၣ်မၤလၤကပီၤတၢ်ပၢၢ်ဆၢမုၢ်နံၤဧါ လိၣ်မၤလၤကပီၤမုၢ်နံၤမုၢ်သီတၢ်နီတခါဘၣ်. မ့ၢ်ဧါ ကယဲၢ်ပှၤလၢအကဲဒၣ်ကီၢ်သူလ့ၤသုးမုၢ်ဒိၣ်န့ၣ်ဒီး ယၤန့ၣ်ယမ့ၢ်ကီၢ်သူလ့ၤ ထံဖိကီၢ်ဖိ ဖိၣ်ဃဲကီၢ်ချၢပဒိၣ်န့ၣ် ဆီၣ်ထွဲဒၣ်ကီၢ်သူလ့ၤအသုးမုၢ်သံၣ်ဘိခဲလၢာ်န့ၣ်လီၤ. ပှၤလၢအကိးလီၤကီၢ်သူလ့ၤသုးမုၢ်ဒိၣ်န့ၣ်ဒီး ဖိၣ်ဃဲကီၢ်ချၢအံၤန့ၣ်ဒီး ဆီၣ်ထွဲလၢလၢပှဲၤဒီးပာ်ဝဲဒၣ်လၢအမ့ၢ်ဝဲဒၣ်အသုးမုၢ်ဒိၣ်န့ၣ်လီၤ. တလိၣ်န့ၣ် နဲကိးယၤ DKBA, PC, KTLA, KNLA ယတဂၤန့ၣ် လၢယဂီၢ်န့ၣ်တအိၣ်လၢယခိၣ်နူာ်ပူၤဘၣ်. အဃိန့ၣ်ဒီး အဝဲန့ၣ်မ့ၢ်တၢ်လၢယအဲၣ်ဒိးဒုးသ့ၣ်ညါက့ၤ သုကိးနီၢ်ဂၤဒဲးန့ၣ်လီၤ. တဲသကိးတၢ်ဒီးဖးမုာ်ညါ တဲသကိးလၢ live ယါအံၤ ပထံၣ်ဘၣ်လၢပှၤဟဲကွၢ်ဝဲအဃိန့ၣ်ဒီး ပတမၤလၢ video ဘၣ်အဃိန့ၣ်ဒီး ပတဲသကိးအဝဲလဲၤဖးထီ ပတူၢ်ဘၣ်လၢပတတဲတၢ်တဂၤဘၣ် ပတဲတၢ်ဒီးပှၤကွၢ်တၢ်အဃိန့ၣ်ဒီး ဒီးတဘျီဃီန့ၣ်ဒီး ပကဖးလိာ် comment ဖဲန့ၣ် တချုးပပျၢ်န့ၣ်ဒီး ဖးညါ comment ဝဲညီပှဲၤဖျၢၣ်လဲၣ် comment ဝဲဖျၢၣ်လီၤ အိၣ်ခံဖျၢၣ်သၢဖျၢၣ်လီၤ. မ်ကတဲအါတက့ၢ် သးခုဒိၣ်မးတၢ်ဘျုး တၢ်ဘျုးလီၤ. ဂီၤလၢအဂ့ၤ ယွၤဆိၣ်ဂ့ၤ ယွၤဆိၣ်ဂ့ၤ နၤစ့ၢ်ကီး. Okay, okay. Message အိၣ်တဘ့ၣ်ဒီးတဲတဖျါလၢၤဘၣ် တၢ်ဘျုးဒိၣ်မး ဒူဒူဃူဃူဆူပတၢ်မၤန့ၣ် မ့ၢ် ပကဘၣ်ဒူ ပကဘၣ်ဃူ ပကဘၣ်ဘၣ် မ့ၢ်ကမၣ်နာ်က့ဒီး တလိၣ်ပျံၤလၢကဘၣ်ကမၣ်ဘၣ်. တၢ်ကမၣ်န့ၣ် ပဘှီဘၣ်သ့လီၤ. လၢတၢ်ဘၣ်န့ၣ် နဘှီဘၣ်တသ့လၢၤဘၣ်. တၢ်လၢပအဲၣ်ဒိးတဲန့ၣ် အဃိန့ၣ် တ တဘၣ်ပျံၤ ထီဘိယတဲ တဘၣ်ပျံၤလၢတၢ်ကမၣ်န့ၣ် တဘၣ်ပျံၤနီတဂၤတဂ့ၤ. အဃိန့ၣ်ဒီး မ့ၢ်ဘၣ်ဃးဖံသးပှၢ်တၢ်ဂ့ၢ်အီၤန့ၣ်ဒီး တၢ်မၤသံဖဲပှၤမ့ၢ်ယတဲနီၢ်ကီၢ်န့ၣ် တၢ်ဂ့ၢ်အီၤန့ၣ် နထံၣ်ဒ်လဲၣ် နနၢ်ပၢၢ်နဆိကမိၣ်ဒ်လဲၣ်. အဃိဒီး ခဲမုၢ်ဆ့ၣ်န့ၣ် ယကတဲဘၣ်ဃးလၢထံရူၢ်ကီၢ်သဲးတကွီၢ်ဘၣ်ဃးလၢ ဖံသးပှၢ်တၢ်ဂ့ၢ်တၢ်မၤသံအီၤန့ၣ်ဒီး ယထံၣ်ပှၤတဲဝဲဒီး အဘၣ်ကိးဂၤဒဲးလီၤ. နာ်က့တဂၤတဂၤ ပတၢ်ထံၣ်န့ၣ် ပအဲၣ်ဒိးလၢ ပကတဲအီၤဒ်သိးပှၤဂၤနၢ်ပၢၢ်ဝဲကသ့အီၤ ပကနၣ်ဝဲ ပကနၢ်ပၢၢ်ဝဲအကျဲအဘိ. အဝဲဒၣ်ခဲမုၢ်ဆ့ၣ်ဒီး ယကဟံးစ့ၢ်ကီးတၢ်ဆၢကတီၢ်လၢဘၣ်ဃး တၢ်မၤသံဝဲဒၣ် ဖံသးပှၢ်တၢ်ဂ့ၢ် တၢ်ကျိၤလၢအကဲဒၣ်ပှၤကညီန့ၣ် အဝဲန့ၣ်န့ၣ် ပအဲၣ်ဒိးတဲဒ်န့ၣ်တခါ အဝဲန့ၣ် နကဆၢဂ့ၤဆၢဝါက့ၤ ပှၤကွၢ်တၢ်ဖိလၢကတီၢ်ဒီးနၣ်ရံၣ်ခဲလၢာ် ဒီးပှၤလၢတကွၢ်ဒံးတၢ်ဘၣ်သ့ၣ်တဖၣ်နာ်က့န့ၣ်ဒီး ဆၢဂ့ၤဆၢဝါဘၣ်သု အိၣ်ဂံၢ်အိၣ်ဘါ အိၣ်မူ ဟံးဃာ် ပှၤကညီလုၢ်လၢ်ထူသနူ ကၠီဆှံ တၢ်တီတၢ်လိၤသ့ၣ်တဖၣ် ဟးဆှဲးမဲာ်သၢဘ့ၣ်က့ၢ်ဂီၤ အဝဲန့ၣ်မ့ၢ်ပတၢ်လၢပအဲၣ်ဒိးဟ့ၣ်ဂံၢ်ဘါလိာ်သး မ့ၢ်ဒၣ်ဖိၣ်ဃဲကီၢ်ချၢပဒိၣ်အတၢ်ဟ့ၣ်ဂံၢ်ဘါန့ၣ်လီၤ. စံးဘျုးဘၣ်သုကိးနီၢ်ဂၤဒဲး လၢခံကတၢၢ် ပကထံၣ်လိာ်သးလၢကီၢ်သူလ့ၤတၢ်သဘျ့ နီၣ်တယၢ်တဘ့ၣ်ခီဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ဖိၣ်ဃဲကီၢ်ချၢပဒိၣ်အတၢ်ဆၢဂ့ၤသုလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤ ပကီၢ်သူလ့ၤဒီးဆိၣ်ဂ့ၤက့ၤ ပကီၢ်အမဲရကၤန့ၣ်တက့ၢ်. တၢ်ဘျုး.